ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ 28 သီ 2025 န့ၣ်လီၤ. ဒီးတနံၤညါအံၤဟီန့ၣ် ယအဲၣ်ဒိးဟဲက့ၤတဲဖျါထီၣ်ဒုးသ့ၣ်ညါသကိး ဘၣ်ဃးလၢ essay တၢ်ဒုးတကဲး ဒ်သိးယတဲတ့ၢ်လၢအပူၤကွံာ်အခီၣ်ထံးလံ essay တၢ်ဒုးတၢ်ယၤ လၢကဲထီၣ်သးတၢ်လၢပကြၢးသ့ၣ်ညါအီၤ ဒီးဘၣ်တီၢ်ဒ်အမ့ၢ်တၢ်စံၣ်စိၤတဲစိၤတခါ လၢဖိကၠိလံၤကၠိမ့ၢ်ဂ့ၤ ကနၢ်ဟူက့ၤဝဲ, ဒီးဒ်လံာ်တၢ်ကွဲးအသးဒ်ယတဖးခဲလၢာ်လၢၤဘၣ် ယကတဲက့ၤအီၤလၢ ကၠါပျ့ၤ ပယီၤဖိတဲဒၣ် ပကတဲက့ၤအီၤလၢအချ့, ပကဖၠးလၢန့ၣ်တီၤလၢန့ၣ်တီၤ ပကကျီတူာ်လၢန့ၣ်တီၤလၢန့ၣ်တီၤန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးတဲဒီး essay တၢ်ဒုးဒီးတၢ်လၢအလီၤသူၣ်ပိာ်သးဝးတခါန့ၣ်လီၤ ပကတဲပၠးန့ၢ်သု. ဒီးတချုးဒ်လၢပလဲၤဒ်လၢ essay တၢ်ဒုး တၢ်ဒုးသ့ၣ်နီၣ်တကွံာ်သး 111 လၢပဖိသၣ်န့ၣ် ပမၤလိဒၣ် 111 ပယီၤန့ၣ်ဒီးဃ့စ့ၢ်ကီးဝဲဒၣ်ကပာ်ဝဲဒၣ် essay န့ၣ်ဒီး 3 သီလီၤ. နာ်က့ဒီးတၢ်ကဲထီၣ်ဝဲဒၣ် 111 သီ, ပတဲတနီၤနီၤတဲ 112 သီ 13 သီဧိၤ, နာ်က့န့ၣ်ဒီး ပမၤဒၣ် 111 န့ၣ်ဒီး အဝဲမၤသးဆံး အဝဲဘၣ်ဂီၤတကဲး. အဃိန့ၣ်ဒီးတချုးဒ်လၢပလဲၤလၢတၢ်ဂ့ၢ် တၢ်နၢ်ဟူသကိး essay တၢ်ဒုးဝဲန့ၣ် ပသးအိၣ်တူၢ်လိာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဒ်သိးပတဲတ့ၢ်လၢထးအသိးန့ၣ်လီၤ. ကီၢ်ခိၣ်စီၤဘးအူကၠံ မုၢ်တနံၤလၢသူၣ်ထီၣ်ကီၢ်သူလ့ၤန့ၣ်ဒီး ပာ်တ့ၢ်ကွံာ်ဝဲဒၣ် KNU န့ၣ်ဒီး ဘၣ်တၢ်ကူၣ်မၤသံအီၤန့ၣ်လီၤ. အဃိန့ၣ်ဒီး ဘၣ်ဃးလၢတၢ်ဂ့ၢ်ဝဲအံၤန့ၣ်န့ၣ် ပကဟဲက့ၤကဒါလၢ essay တၢ်ဒုးတစဲးဖိ, အဃိန့ၣ်ဒီး အဝဲဒၣ်ဘၣ်ဃးတၢ်ဂ့ၢ်ဝဲန့ၣ်န့ၣ် ပှၤအါဂၤတဲတ့ၢ်ဝဲလံ, ဒီးဘၣ်ဃးလၢ essay တၢ်ဒုးဝဲန့ၣ်န့ၣ် essay တၢ်ဒုးအပှၤပာ်ဃုာ်တဘျုးဖု လၢတချုးဝဲဒၣ်လၢတၢ် စီၤဘးအူကၠံထုးဖးအသးဆၢကတီၢ်န့ၣ်လီၤ. အဃိဒီးပအဲၣ်ဒိး ဒုးသ့ၣ်ညါက့ၤဝဲဒၣ်ခိၣ်နၢ်မိၢ်ပၢ်သရၣ်သမါတစဲးဖိမး လၢတၢ်ဂ့ၢ်ဝဲအံၤလီၤနီၤ. Essay တၢ်ဒုးန့ၣ်ဒီး ပကတဲတ့ၢ်မးလၢ 1949 လၢလါ January အပူၤဖဲန့ၣ် ဒီး ကညီဖိလၢအပာ်ဃုာ်ဂီၢ်ဃုာ်လၢ essay တၢ်ဒုးဝဲဒီး ပှၤလၢအပာ်ဃုာ်လၢတၢ်ဒုးဝဲဒီး စီၤဘးအူကၠံ မါစံးထိအီၤ အူစၢ် ဒ်သိး မၤဘၣ်စၢ် အထၢၣ်သးမှ့သ့ၣ် စဲက့ၤ ဝဲဒၣ်ခိၣ်နၢ်တဘျုးဂၤ ဝဲန့ၣ်ပာ်ဃုာ်ဂီၢ်ဃုာ်န့ၣ်လီၤ. ဒီးလၢ essay တၢ်ဒုးအန့ၣ်ဒီး ပှၤလၢဟံးမူဒါဟံးဆၢကတီၢ်ဝဲန့ၣ်မ့ၢ် KNDO န့ၣ်လီၤ. ဒီးပထံၣ်ဘၣ်လၢ တၢ်ဒုးဖဲန့ၣ်ဆၢကတီၢ် စကီၤမီလ့မ့ၢ်ပှၤတဂၤလၢတီခိၣ်ရိၣ်မဲ, တီခိၣ်ရိၣ်မဲတၢ်ဒုးတၢ်ယၤအပူၤ, ဒီးလၢ သုးရ့ၣ်တၢသုးရ့ၣ်ခံ ဖဲန့ၣ်အခါ ပသ့ၣ်ညါလၢ တၢ်ဒုးဖးဒိၣ်သုးကျိၤဖးဒိၣ်န့ၣ်ဝဲဒၣ်ခံကျိၤန့ၣ်လီၤ. ခံရ့ၣ် အဃိန့ၣ်ဒီး ဖဲလၢလါ January 31 သီဖဲန့ၣ်ဒီး ဒုၣ်ဒါန့ၣ်ဒီး နုာ်လီၤခးဝဲဒၣ် အဝဲဒၣ် နုာ်လီၤခးဝဲဒၣ် essay တၢ်ဒုးန့ၣ်န့ၣ် နုာ်လီၤခးဝဲဒၣ် KNDO ဟီၣ်ကဝီၤန့ၣ်ဒီး ဘၣ်တၢ်ပၢၢ်အီၤခးပၢၢ်ဝဲဒၣ် essay ပှၤကညီဖိသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢဖဲန့ၣ်န့ၣ် ဖဲန့ၣ်န့ၣ် ကညီသုးဖိတနီၤန့ၣ် အိၣ်ဝဲဒၣ်လၢထး ဒီးဘၣ်တၢ်မၤလိာ်က့ၤအီၤ, အဃိန့ၣ်န့ၣ် ပအဲၣ်ဒိးလၢ ပှၤကညီသုးလၢထးတကပၤန့ၣ်ဒီး ပထံၣ်ဘၣ်လၢဖဲန့ၣ် ကညီဖိလၢအိၣ်လၢထးတကပၤန့ၣ်ဒီး ပသ့ၣ်ညါလၢသုးခိၣ်တၢ်ကပီၤ, တၢ်ကပီၤလၢညါသုကသ့ၣ်ညါလီၤ. လၢတဘျီခါအ့ၣ်လိာ်သးပူၤပူၤမးယံၤနီၤ, ပထံၣ်ဘၣ်လၢအဝဲဒၣ်သ့ၣ်တဖၣ်န့ၣ်ဒီး အဝဲန့ၣ်မ့ၢ်ဒၣ် KNDO မ့ၢ်ပှၤသ့ၣ်တဖၣ်လၢပာ်ဃုာ်လၢတၢ်ဒုးတၢ်ယၤအိၣ်ဒီး တီခိၣ်ရိၣ်မဲ ဖဲန့ၣ် KNLA မၤတအိၣ်ဒံးဘၣ်. အဃိန့ၣ်ဒီး ပထံၣ်ဘၣ်လၢမ့ၢ်ဒၣ် KNDO န့ၣ်လီၤ. ဒီးပယီၤဒီးပှၤတီခိၣ်ရိၣ်မဲတကပၤဒီး မ့ၢ်ဝဲဒၣ်ကိးထိၣ်ကျၢၢ်အူနိၣ်လီၤ. သုးခိၣ်ကျၢၢ်န့ၣ်မ့ၢ်ဝဲဒၣ်န့ၢ်ဝ့, ဖဲန့ၣ်ကန့ၣ်ကညီသုးခိၣ်ကျၢၢ်လၢ ဖဲန့ၣ်အခါန့ၣ် စမ့ၣ်ဒိန့ၣ်ဒီး ဘၣ်တၢ်မီစံၣ်ထီၣ်ကွံာ်အီၤလံ, ဒီးန့ၢ်ဝ့န့ၣ်က့ၤဒီးဟံးက့ၤမူဒါလၢအကစၢ်, ဒီးပှၤဘၣ်မူဘၣ်ဒိတဘျုးဂၤလၢကၠီၣ်စီဧါ မ့ၢ်တဲ သုးခိၣ်တ့ၢ်အူဧါ, ပှၤသ့ၣ်တဖၣ်တီခိၣ်ရိၣ်မဲတၢ်ဒုးတၢ်ယၤလၢ essay တၢ်ဒုး, ဒီးသုးသ့ၣ်တဖၣ်န့ၣ်မ့ၢ်ဝဲဒၣ် ဒ်သိး Burma Rifle တၢ တၢ ခံ သၢ လွံၢ် ယဲၢ် ဃု တဘျုးဖုယီၤ, ဒီးဖဲန့ၣ်ပထံၣ်ဘၣ်လၢ Burma ဟီၣ်ကဝီၤသုး ပကိးလၢ Territory Force န့ၣ်ပာ်ဝဲဒၣ် သုးကီၢ်ပယီၤသုးလၢအဒုးတၢ်လၢ essay တၢ်ဒုးန့ၣ်လီၤ. ပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ပှၤလၢ အ့စ့ၣ်တၢ်ဒုးန့ၣ် စးထီၣ်လၢ 31 ပယီၤနုာ်လီၤ. ပှၤကညီဖိသ့ၣ်တဖၣ်န့ၣ်ဒီး အဝဲဒၣ် ပမ့ၢ်တဲန့ၣ်ဒီး ဟံးက့ၤဝဲဒၣ် စကီၤမီလ့န့ၣ်ဒီး ဖဲတၢ်ဒုးလၢအနုာ်လီၤဖဲန့ၣ်န့ၣ် စကီၤမီလ့ ကးတသီသီခီၣ်ထံး တသီခံသီဖဲန့ၣ်ဒီး စကီၤမီလ့န့ၣ်ဒီး ပထံၣ်ဘၣ်လၢတၢ်ကွဲးက့ၤအီၤတဂၤမ့ၢ်ပှၤလၢဒုးတၢ်ဒီး ဂဲၤပျုၢ်ဂဲၤဆှးဝဲဒၣ် နုာ်လီၤခးဝဲဒၣ်ပယီၤန့ၣ်ဒီး အဝဲဒၣ်ဟံးန့ၢ်ဝဲဒၣ်တၢ်လီၢ်တၢ်ကျဲလၢကၠိဆၢကတီၢ်မ့ၢ်စ့ၢ်ကီးပှၤဂၤလၢမံၤဒိၣ်သးဖျါလၢတၢ်တီခိၣ်ရိၣ်မဲဝဲဒၣ် လၢဘၣ်ဃးလၢဒုးခးန့ၢ်ဝဲဒၣ်ကျိတဘျုးခိၣ်ညါ မၤန့ၢ်ဝဲဒၣ်ပယီၤကျိအါဂီၢ်ဂီၢ် ပတဲသ့လီၤ ဖဲန့ၣ်အဆၢကတီၢ် ဒီးဖဲန့ၣ်ဒီး စကီၤမီလ့ လဲၤနုာ်ဝဲတုၤဝဲဒၣ်လၢမ့ၢ်ကလၤဒိၣ် လဲၤနုာ်လီၤတုၤလၢကဘီယူၤပျီ ခးရှ့ဝဲဒၣ်ကဘီယူၤပျီန့ၣ်န့ၣ် မ့ၢ်တဲန့ၣ်ဒီးအခ့အပှၤသ့ၣ်တဖၣ်န့ၣ် ဘၣ်မနုၤလဲၣ် ဖဲန့ၣ်အခါကညီတၢ်ပၢၢ်ဆၢစးထီၣ်န့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်ဃူ ဒီးပှၤအိၣ်ဒံးဝဲဒၣ်တဖုဒံးလီၤ ပမ့ၢ်တဲန့ၣ်ဒီး ဒီးပှၤတၢ်ထံၣ်န့ၣ်အိၣ်တမံၤဃီ ကညီဖိလၢကစၢၢ်ခံကလိကျါ နးနးပှၤပှၤဒီး ပတသ့ၣ်ညါဒံးဘၣ် တိတဘၣ်ဒံးဘၣ် နာ်က့ပှၤစၢ်မ့ၢ်ဒၣ်ပှၤလၢအိၣ်လၢဝ့ၢ်အါတက့ၢ်လၢအိၣ်လၢဝ့ၢ်ပူၤတပၤအဃိန့ၣ်ဒီး တၢ်ပၢၢ်ဆၢန့ၣ်စးထီၣ်ဖဲန့ၣ် နကီၢ်လၢမ့ၢ်တဲတၢ်ကတိၤလၢာ်ဒီး ပှၤဝ့ၢ်ပူၤအ့ၣ်လိာ်အသးဒီး ပမ့ၢ်တဲန့ၣ်န့ၣ် အဃိဒီးပှၤလၢ ပယီၤန့ၣ်လဲၤအိၣ်လၢအကျါန့ၣ်အ့ၣ်လိာ်သးလီၤ. ပှၤကညီဖိလၢအိၣ်လၢ ပယီၤကျါန့ၣ်အ့ၣ်လိာ်သးလီၤ. ပယီၤကဒဲကဒဲအ့ၣ်လိာ်သးလီၤ. ပယီၤန့ၣ်ဒီးတၢ်ဒိလီၤတၢ်အ့ၣ်လီၤ ဘၣ်နၤနၢအုၣ် နဘၣ်အီၤနနၢအုၣ်လီၤ. အဃိန့ၣ်ဒီး ပယီၤန့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ် ပကြၢးအိၣ်ကံအိၣ်ဖးဒီး ပတဘၣ်မၤဘၣ်ထွဲဘၣ်ဃးပသီၣ်လၢပမ့ၢ်တၢ်တဖုဃီဘၣ်န့ၣ်န့ၣ် အဝဲန့ၣ်တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲအီၤန့ၣ်လီၤ. ဒီးပထံၣ်ဘၣ်လၢစကီၤမါလ့ဖဲန့ၣ်နီၤ အဝဲသုးမုၢ်သုးကျိၤ သၢကျိၤလွံၢ်ကျိၤန့ၣ်ဒီး အဝဲဒၣ်ဖဲလၢတၢ်ဒုး နကဆိကမိၣ်အ့စ့ၣ်တၢ်ဒုးန့ၣ်ဒီး အိၣ်တယံၤဒီးဝ့ၢ်တကူၣ်ဘၣ်. ကအိၣ်ဒၣ် ပှၤလၢအသ့ၣ်ညါဝဲဒၣ်ကီၢ်ပယီၤတၢ်အိၣ်သး နမ့ၢ်ကွၢ်လၢ map ဒ်နသ့ၣ်ညါလီၤ. နကီၢ်န့ၣ် အလဲၤဆဲးတုၤလၢဝ့ၢ်တကူၣ်လီၤန့ၣ် စံးလီၤလဲၤလၢဝ့ၢ်တကူၣ်န့ၣ် ဆဲးလိာ်သးလီၤ. တၢ်လီၢ်လၢမုၢ်မဆါတနံၤညါအံၤ အဃိဒီးပထံၣ်ဘၣ်လၢ စကီၤမါလ့ဒီးသုးမုၢ်သံၣ်ဘိဒီးပ ဖဲန့ၣ် သုးကျိၤတဘျုးကျိၤလၢလဲၤတိလီၤဝဲဒၣ် လၢကီၢ်ခိၣ်မၤဘၣ်စၢ် သုးကျိၤဒၣ်ဝဲလဲၤတိလီၤတုၤလီၤဒၣ်လၢ မ့ၢ်လၢဒိၣ်ဒီးခးဒီးဟံးန့ၢ်ဝဲဒၣ် ပယီၤသိကါလံာ် ဒီးမၤဟးဂီၤဝဲဒၣ်လံာ်မ့ၣ်အူ အဝဲဒၣ် တၢ်လီၢ်သ့ၣ်တဖၣ်န့ၣ်ဒုး ခီဖျိဒီးပှၤကညီဟံးန့ၢ်လီၤ ဘၣ်ဃးတၢ်ဒုးတၢ်ယၤနီၤ. အဃိဒီးတၢ်လီၢ်တဂၤန့ၣ် ဘၣ်ကွၢ်မ့ၢ်ပှၤကညီပတၢ်လီၢ်န့ၣ်လီၤ. တဘျီအခါ ခီဖျိလၢ ပယီၤသ့ၣ်တဖၣ်န့ၣ်ဒီး တအဲၣ်ဒိးဟ့ၣ်ဝဲဒၣ် ပှၤကလုာ်တၢ်ထဲသိးတုၤ ပယီၤမးန့ၣ် ဖဲန့ၣ်အဆၢကတီၢ် ပပှၤကညီမး မ့ၢ်ဘၣ်တဲတဖျိးစိ လဲၤထီၣ်လဲၤထီဒိၣ်စိဒံးမးန့ၣ် ပမၤပယီၤမးတန့ၢ်ဘၣ်န့ၣ်န့ၣ် ခဲခဲအံၤအဆၢကတီၢ်လၢပကလဲၤမၤသကိးတၢ်ဒီး federal လၢကီၢ်ပယီၤပူၤန့ၣ် အဝဲန့ၣ် ယဆိကမိၣ်လၢတၢ်စံၣ်စိၤတဲစိၤဝဲအံၤ အဝဲပှၤကညီဖိခိၣ်နၢ်လၢအကတိၤ federal သ့ၣ်တဖၣ်န့ၣ် ကဆိကမိၣ်ဒါဒီးတဘျီမးနီၤ. အဝဲဒၣ်နဆိကမိၣ်စါကွၢ် မ့ၢ်ထံမ့ၢ်ဆးန့ၣ် ဆိကမိၣ်သးလၢ တၢ်ကတိၤလၢအမ့ၢ်ကီၢ်ပယီၤ federal အတအိၣ်လၢနခိၣ်နူာ်ပူၤဘၣ်. ဒီး ဖဲန့ၣ်န့ၣ် အဆၢကတီၢ်န့ၣ်ဒီး ဖဲလၢ သုးကျိၤလွံၢ်ကျိၤ နုာ်လီၤဝဲဒၣ် ဆူမ့ၢ်ကလၤဒိၣ်နုာ်လီၤဝဲဒၣ် ဆူအ့စ့ၣ်ဒီး ဆူကနုာ်လီၤဝဲဒၣ် ဆူဝ့ၢ်တကူၣ်န့ၣ် ကညီကီၢ်သူလ့ၤသုးမုၢ်ဒိၣ်န့ၣ် နုာ်လီၤဒီးဟံးန့ၢ်ဝဲဒၣ်ဆဲးဖးဒိၣ်သ့ၣ်တဖၣ်န့ၣ် ဟံးန့ၢ်တၢ်အီၣ်တၢ်အီ ဟံးန့ၢ်ဝဲဒၣ်တၢ်အီၣ်တၢ်အီ ဒီးနုာ်လီၤမၤဟးဂီၤဝဲဒၣ် အ့စ့ၣ်အထီၣ်န့ၣ် အ့စ့ၣ်အဃိန့ၣ်န့ၣ် ကီၢ်သူလ့ၤ အဝဲဒၣ် ပှၤကညီဖိလၢတၢ်ဖီၣ်န့ၢ်အီၤ လၢပယီၤဖီၣ်န့ၢ်အီၤ လၢလၢဝဲဒၣ်လၢဝ့ၢ် အ့စ့ၣ်အထီၣ်န့ၣ် ကီၢ်သူလ့ၤသုးမုၢ်ဒိၣ်နုာ်လီၤဝဲဒၣ်ဒီး တဲဖျိးဝဲဒၣ်ထီၣ်န့ၣ် ပသ့ၣ်ညါဘၣ် တၢ်ကွဲးက့ၤအီၤဒ်န့ၣ် ဒီးမၤန့ၢ်က့ၤဝဲဒၣ် ပှၤကညီဖိမ့ၢ်ဂ့ၤ ပှၤထီၣ်ဖိလၢအအိၣ်ဖဲန့ၣ်လၢတၢ်မၤဃာ်အီၤလၢတတီတရံးဘၣ်န့ၣ် ပပှၤကညီနုာ်လီၤသ့က့ၤဝဲဒၣ် အဝဲမ့ၢ်ဒၣ်တၢ်မၤလိတခါလၢပကၠိခဲန့ၣ်ဒီး ပတထံၣ်လၢကဲထီၣ်သးနီတမံၤဘၣ်. ပတၢ်ပၢၢ်ဆၢလၢပခးမုၢ်မဆါတနံၤညါန့ၣ် ပဒုးဒၣ်ပဟီၣ်ကဝီၤန့ၣ်လီၤ. ပအဲၣ်ဒိးလၢ ပတၢ်ရဲၣ်တၢ်ကျဲၤ တၢ်ဆိကမိၣ်တၢ်မံမီၢ်န့ၣ် ခီဖျိမုၢ်တနံၤဒီး ဒုၣ်ဒါသ့ၣ်တဖၣ်မ့ၢ်ပာ်ထီၣ်ထီဒံးအသး မ့ၢ်တ ပတၢ်လီၢ်တၢ်ကျဲန့ၣ် ပကနုာ်လီၤ ဘၣ်တၢ်မိၣ်ထံၣ်သးတၢ်စံၣ်စိၤတဲစိၤဟဲက့ၤကဒါဘျီ ကီၢ်သူလ့ၤသုးမုၢ်ဒိၣ်နုာ်လီၤလၢဝ့ၢ်တကူၣ် ထီၣ် ဟံးန့ၢ်က့ၤတၢ်လီၢ်တၢ်ကျဲ တီအူတၢ်လီၢ်တၢ်ကျဲအ့စ့ၣ် နာ်က့ဒီးကဘၣ်ဒ်ကၠိဖိဒံး အနီၢ်ကီၢ်ဒ် ပမ့ၢ်ကွၢ်က့ၤလၢဒံၣ်ကိဒံၣ်တၢ်လီၢ်ဒီး ပဘၣ်အုၣ်ကျဲးစၢးက့ၤလီၤ. တၢ်မ့ၢ်တၢ်တီန့ၣ်လီၤ ပလူၤအီၤန့ၣ်ဒီးအကဲထီၣ်လီၤ. အဂီၢ်ပယီၤန့ၣ်ဒီး ပဘၣ် delete ဝဲလၢဟီၣ်ခိၣ်တဘ့ၣ်အချၢလီၤ မ့ၢ်သ့မ့ၢ်ဘၣ်န့ၣ် တလိၣ်ပာ် တၢ်လၢအတဲပှၤန့ၣ်ဒီး ခဲဘၣ်က့ၤဘၣ်က့ၤအကစၢ် ပှၤသးပှၢ်တဲဒၣ် အဝဲတဲပှၤလၢကမၤပှၤလၢပျၢ်န့ၣ်ဒီး အနီၢ်ကီၢ်န့ၣ် အမၤပျၢ်ပှၤတသ့ဘၣ်. ဒ်မၤပှၤပပှၤကညီဒ်ရၤလီၤသးလၢဟီၣ်ခိၣ်ဒ်အါဒီး တၢ်သ့ၣ်ညါပှၤဒ်အါဒီး အဃိဒီးလၢပဘၣ်မၤ ပကဘၣ် delete ကွံာ်အီၤလၢ အဝဲဒၣ် လၢကီၢ်ပယီၤပူၤ အကီၢ်ပယီၤပူၤအီၤန့ၣ်န့ၣ် အတၢ်အိၣ်ဖဲလဲၣ်ဒီးလဲၣ် အိၣ်နေပြည်တော် ဖဲန့ၣ် နေပြည်တော် န့ၣ် တဲဝဲဒၣ် ကွၢ်တၢ်စိတဲဘၣ်ဒီးကဆံးတၢ်လီၤ ဆံးတၢ်လီၤဒီး အဃိဒီးပယီၤတဒူၣ်အံၤဘၣ် မီက့ၤအီၤလၢအကစၢ်ထံကီၢ်လၢဖဲလဲၣ်ပှၤလၢသ့ၣ်ညါဘၣ်. အဃိန့ၣ်ဒီးအဝဲအံၤမ့ၢ်ဝဲဒၣ် ပထံၣ်တမှံဒၣ်အ့စ့ၣ်တၢ်ဒုး ဒီးလၢတၢ်ဒုးဆၢကတီၢ် ဒိၣ်ဒိၣ်မုၢ်မုၢ်ဝဲန့ၣ်ဒီး နဆိကမိၣ်ကမျၢၢ်သ့ၣ်တဖၣ်န့ၣ်ဒီး ဘၣ်သံဘၣ်ပှၢ်အါယံၤ, ဒီးပိာ်မုၣ်ပိာ်မဲသ့ၣ်တဖၣ်န့ၣ် နက့ဒီးဘၣ်တ့ၢ်အီၣ်ဖီအီၣ်တၢ်သုးမုၢ်သံၣ်ဘိ ဒူဖိသဝီဖိဘၣ်ဆှၢန့ၢ်သုးမုၢ်သံၣ်ဘိတၢ်, တၢ်ဒုးဖဲန့ၣ်အဆၢကတီၢ်ဒီး နဆိကမိၣ်စ့ၢ်ကီး တၢ်ဒုးလၢဝ့ၢ်ပူၤ, ပှၤကညီဖိန့ၣ်ဒီး ပှၤတဲအဒုးတၢ်လၢဝ့ၢ်ပူၤတသ့ဘၣ်, ဒုးတၢ်သ့လၢကစၢၢ်ကျိာ်တဘၣ်ဆိကမိၣ်တဂ့ၤ, ပှၤကညီဖိန့ၣ် ပစးလီၤတၢ်ဒုးအခီၣ်ထံး ပစးလၢဝ့ၢ်ပူၤဟီ, အဃိန့ၣ်န့ၣ် တဘၣ်ဆိကမိၣ်လၢပှၤကညီဖိဒုးတၢ်လၢဝ့ၢ်ပူၤတသ့န့ၣ် လိၣ်ဆိကမိၣ်လိၣ်မံမီၢ်ဘၣ်, ပှၤကညီသ့ခဲလၢာ်လီၤ, ပှၤပူၤသ့, ဝ့ၢ်ပူၤသ့လီၤ, အဃိန့ၣ်ဒီး ဆၢကတီၢ်မ့ၢ်တုၤန့ၣ်ဒီး န့ၢ်ခဲလၢာ်လီၤ, အဃိန့ၣ်ဒီး အဘၣ်ဃးလၢအ့စ့ၣ်တၢ်ဒုးလၢပဝဲပှၤကညီဖိသ့ၣ်တဖၣ် ပကြၢး ပာ်သူၣ်ပာ်သး ဆိကမိၣ်က့ၤ, ဒီးပကလဲၤဆူညါတၢ်ဂ့ၢ်တခါလၢ အလီၤသူၣ်ပိၢ်သးဝးဝဲဒၣ်တတီၤန့ၣ်ဒီး ဒီး ဖဲလၢ ဝ့ၢ်တကူၣ်အ့စ့ၣ် အဆၢဖဲန့ၣ်ထီၣ်တဖျၢၣ်လၢ ပှၤအိၣ်တဂၤယသးပ့ၤနီၣ်မံၤ, ပှၤတဂၤကလၢခးသံဝဲဒၣ်အီၣ်ဆါန့ၣ်န့ၣ်, အသကိးလၢတဒီးပှၤတၢ်ပာ်အီၤဖဲန့ၣ်လီၤ. ယဆိကမိၣ်ပှၤတဲဒၣ်ပိာ်န့ၣ် ပာ်အီၤဖဲန့ၣ် ဒီး ဖဲန့ၣ်ဒီးဘၣ်တၢ်လဲၤမၤထူၣ်ဖျဲးဒီးဖဲန့ၣ်အဆၢကတီၢ် ဖဲန့ၣ်ဒီးဘၣ်ဝဲဒၣ်ဖဲန့ၣ်လီၤ. ကီၢ်သူလ့ၤသုးမုၢ်ဒိၣ်နုာ်လီၤ ဒီးလဲၤမၤထူၣ်ဖျဲးဒီးက့ၤ အဝဲန့ၣ်ပာ်ဃုာ်စ့ၢ်ကီး ဘၣ်မနုၤလဲၣ် တမ့ၢ်တၢ်မၤလၢအကမၣ်ထဲန့ၣ်ညါဘၣ်. အဃိန့ၣ်ဒီး အီၣ်ဆါန့ၣ်အီၣ်ဆါလီၤ ပယီၤန့ၣ်ပယီၤလီၤ. အဃိန့ၣ်ဒီး ပှၤတနီၤနီၤဂဲၤထံရူၢ်ကီၢ်သဲးဘၣ်အၢဘၣ်သီ, ဒီးတၢ်မၤဝဲန့ၣ်န့ၣ် ပပှၤကညီခိၣ်နၢ် KNU ခိၣ်နၢ်တနီၤသူဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်, အဃိဒီးနထံၣ်ဘၣ်လၢပပှၤကညီအကျါန့ၣ် တၢ်မၤသံခိၣ်မၤသံနၢ်န့ၣ် အိၣ်ဒံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သနူတခါဃီလၢတၢ်မၤတ့ၢ်အီၤလၢအီၣ်ဆါသနူဖဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် ပနုာ်လီၤဝဲဒၣ် ဒီးကီၢ်သူလ့ၤသုးနုာ်လီၤဝဲဒၣ် တၢ်ဆၢဝ့ၢ်တကူၣ်ဒီးအ့စ့ၣ်ဆၢဖဲန့ၣ်ဒီး ဆူမဲာ်ညါန့ၣ် အိၣ်ဒၣ်တၢ်ဆါဟံၣ်ဖးဒိၣ်သ့ၣ်တဖၣ်, တၢ်ဆါဟံၣ်ဖးဒိၣ်လၢ အိၣ်ဒီးကသံၣ်ကသီဖဲန့ၣ် ဖးရၤအဃိန့ၣ်ဒီး နဆိကမိၣ်ဆါကွၢ်, ပယီၤကသံၣ်သရၣ်မတၤတၢၢ်လၢာ်ကၠီ ပှၤဆူးပှၤဆါအိၣ်တ့ၢ် ဒီးကီၢ်သူလ့ၤတဖၣ်န့ၣ် ဟံးထဲကွၢ်ထဲက့ၤဒီးကသံၣ်ကသီလၢအဂ့ၤသ့ၣ်တဖၣ်န့ၣ်ဒီး ကီၢ်သူလ့ၤသ့လၢာ်ပျၢ်, ကီၢ်သူလ့ၤတီထီၣ်လၢကါအိၣ်န့ၣ် ပှဲၤပှဲၤလံာ်မုၢ်ပူၤန့ၣ်, အဝဲအံၤဘၣ်ဃးဒီး ပပှၤကညီဖိ အတၢ်လီၢ်ဒီးအကစၢ် ဒုၣ်ဒါဟဲလီၤတပျုာ်ဝဲဒီးမၤဝဲန့ၣ်, က့ၤဟံးက့ၤဝဲ, ဒ်သိးမုၢ်မဆါတနံၤညါလီၤ. ပမ့ၢ်တဲဂ့ၤလၢကီၢ်သူလ့ၤအတၢ်ဂ့ၢ်လၢမုၢ်မဆါတနံၤညါလၢဟီၣ်ကဝီၤပူၤ လၢမုၢ်ထီၣ်တကပၤန့ၣ် မၤသးဒ်လီၤ. နာ်က့တၢ်ကစီၣ်တဲစ့ၢ်ဝဲန့ၣ် ကဟဲကဒါက့ၤဝဲဒၣ် လၢလီၢ်ခံတပတီၢ်ဒီး ဟဲပဲာ်တဲဝဲဒၣ်တၢ်လၢအဘၣ်ဃးဝဲဒၣ်လၢအ့စ့ၣ်တၢ်ဒုးလၢအဝံၤတ့ၢ်ဝဲဒၣ်လံ. ပပှၤကညီတၢ်လီၢ် ဒုၣ်ဒါဟဲနုာ်လီၤဒီးပပှၤကညီက့ၤဟံးက့ၤအီၤ, ဒီးခဲခဲတုၤခဲခဲ ပပှၤကညီတက့ၤဟံးက့ၤနီတဘျီလၢၤဘၣ်. ဘၣ်မနုၤလဲၣ် တၢ်ဒုးဝဲန့ၣ်ဒီးတမ့ၢ်ထဲတဘျီဘၣ်, အကဲဒီးတဘျီခံဘျီအဃိန့ၣ်ဒီး ပပှၤကညီဖိဘၣ်ဟးထီၣ်ကွံာ် ဘၣ်ပာ်တ့ၢ်ကွံာ်ဝဲဒၣ် တၢ်ပၢၢ်ဆၢ လီၤထူလီၤယိာ်လၢဝ့ၢ်ပူၤတကပၤန့ၣ်ဒီး အဂ့ၢ်န့ၣ်ဒီး အဝဲန့ၣ်ကဟဲဝဲဒၣ်ခဲကၢၤ လၢဒ်သိး ပကဖုသံနီၣ်လီၤသကိး ဘၣ်မနုၤတၢ်ဒုးတၢ်ယၤနာ်က့ဒီး ပတဲထံရူၢ်ကီၢ်သဲးနာ်က့ တၢ်ဒုးတၢ်ယၤနာ်က့ ပဘၣ်မၤလိန့ၢ်က့ၤတၢ်စံၣ်စိၤတဲစိၤက့ၤ, တၢ်လၢအလဲၤပူၤဒံး, ပတဘၣ် ဆိကမိၣ်လီၤ အ့စ့ၣ်တၢ်ဒုးန့ၣ် လၢပျၢၤလံ တဘၣ်ဃးပှၤဘၣ် တဘၣ်ဃးဝဲပကၠိဃဲ ပဘၣ်ဒုးလီၤပှီၢ်ပယီၤလီၤ. ပဆိကမိၣ်လီၤတၢ်ဒ်န့ၣ် ပမ့ၢ်တသ့ပာ် သ့ဆိကမိၣ်ပာ် သ့တီခိၣ်ရိၣ်မဲဒီး သ့ပာ်ဂၢၢ်ပာ်ကျၢၤဒီးသူၣ်ထီၣ်ဘၣ်န့ၣ်ဒီး အဝဲန့ၣ်န့ၣ် အ့စ့ၣ်တၢ်ဒုး ဒ်သိးပတဲမ့ၢ် ပပှၤကညီလဲၤဟံးဒီးဃိလီၤပှီၢ်ထီၣ်ဒုးန့ၢ်က့ၤ မ့ၢ်ကလၤဒိၣ်တီၢ်လီၤပှီၢ်လံာ်မ့ၢ်အိၣ်ကျဲ, ဟံးန့ၢ်က့ၤတၢ်ဆါဟံၣ် ထဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး နဆိကမိၣ်ဟဲဘၣ်. အဃိဒီးပှၤဆိကမိၣ်လၢ ပှၤဆိကမိၣ်လၢဒုၣ်ဒါန့ၣ်ဒီး လီၤပှီၢ်လီၤ အဆၢကတီၢ်ဝဲန့ၣ် န့ၢ်ဝ့အူနူန့ၣ်ဒီးကလီၤပှီၢ်လီၤ. တယံာ်လၢၤဘၣ်နလီၤပှီၢ်လီၤ. ပပှၤကညီခဲအံၤကတိၤတၢ်ကတိၤဝဲန့ၣ် တယံာ်ဘၣ်မ့ၢ်အီၤလဲၤကလီၤပှီၢ်လီၤ မ့ၢ်အီၤလဲၤကလီၤပှီၢ်လီၤ. ဒီးမ့ၢ်အီၤလဲၤဒီးအလီၤပှီၢ်ဝဲသ့ၣ်နာ်က့ ပယီၤအသနူန့ၣ်ဒီးအလီၤပှီၢ်တသ့ဘၣ်. မ့ၢ်အီၤလဲၤဒီးသးပှၢ်ဒီးသံဝဲ န့ၢ်ဝ့ဒီးသးပှၢ်ဒီးသံဝဲ အူနူသ့ၣ်သးပှၢ်ဒီးသံဝဲ ပှၤဟဲထီၣ် တဂၤတဂၤဒီးပှၤသံအလီၤပှီၢ်ဝဲသ့ၣ်နာ်က့ဒီးအဘီမုၢ်သနူန့ၣ်တလီၤ. ခဲန့ၣ်ပဘၣ်ဒုးဝဲဒၣ်ဒီးသနူန့ၣ်တဘၣ် ပတဘၣ်ဆိကမိၣ်ထဲပှၤကညီဒီးကွၢ်လီၤပမဲာ်ဒီးပဘံၣ်လီၤပမဲာ်ဒီးပဆိကမိၣ် မ့ၢ်အီၤလဲၤ မ့ၢ်အီၤလဲၤ မ့ၢ်အ့ၣ်လိဖဲန့ၣ်ဒီး အဝဲန့ၣ်ဒီး တမ့ၢ်တၢ်ဂ့ၤလၢပပှၤကညီဘၣ် ဒီးတမ့ၢ်တၢ်ပနီၣ် မ့ၢ်တၢ်ပနီၣ်အဂ့ၤတခါလၢပှၤကညီအဂီၢ်ဘၣ်. ပှၤတဲဖဲလဲၣ်တဲတဲဒီး နထံၣ်ဘၣ်လီၤ. ကီၢ်ပယီၤ အကီၢ်သုးခိၣ်ကျၢၢ် မ့ၢ်အီၤလဲၤန့ၣ်ဒီး နံၤကမှံ ဒီးတပာ်ဖျါထီၣ်တၢ်သူၣ်ဒိၣ်သးဒိၣ်နီတဘျီပှၤတဂၤ ဝဲ easy အဃိန့ၣ်န့ၣ် အဝဲသ့ၣ်ဆိ အဝဲသ့ၣ်ညါဝဲဒၣ် အကစၢ်တၢ်ဖံးတၢ်မၤ, ဒီးအထံကီၢ်တၢ်ဘျၢသဲစးန့ၣ် အသ့ၣ်ညါဝဲဒၣ်. အဃိန့ၣ်န့ၣ် အဃိဒီးတမံၤဒီး အဝဲသ့ၣ်ဂုာ်လိာ်သးတၢ်စိတၢ်ကမီၤန့ၣ် ဟီဒီးမ့ၢ်တၢ်ဘၣ်ဂ့ၢ်ဂီၢ်တၢ်ကီတၢ်ခဲအိၣ် တၢ်ဝဲန့ၣ်ပဘၣ်နၢ်ပၢၢ်အီၤ. အဃိန့ၣ်ဒီး ပပှၤကညီဖိလၢပဒုးတၢ်န့ၣ်ဒီး မ့ၢ်ပာ်သးလၢယမူယဒါ လၢပမူဒါပဘၣ်ခးလီၤပှၤပယီၤလီၤန့ၣ်ဒီး ပဟ့ၣ်ဒုးသ့ၣ်နီၣ်လီၤက့ၤနၤတၢ်တစဲးဖိလံ. ပသုးခိၣ်သုးနၢ်လၢညါ စကီၢ်မီလ့, ရီမးဘၣ်စၢ်, ထဲပှၤမ့ၢ်ဒိၣ်စဲခ့, ပှၤသ့ၣ်ပှၤမ့ၢ်ဒိၣ်သးဒိၣ် လၢလဲလီၤတၢ်ဒုးတၢ်ယၤပူၤန့ၣ်လီၤ. နာ်သက့န့ၣ်ဒီး နဆိကမိၣ်ပှၤတဖုဃီလၢအသးဟ့ဝဲဒၣ်ကီၢ်သူလ့ၤပဒိၣ်န့ၣ် မ့ၢ်အိၣ်ဒံးဖဲန့ၣ်န့ၣ်ဒီး အဝဲန့ၣ်န့ၣ် တၢ်လၢပဘၣ်ကွၢ်ဆၢၣ်မဲာ်န့ၣ်တကတၢၢ်ဘၣ်. ဒီး အနီၢ်ကီၢ်န့ၣ်န့ၣ် ပပှၤသုးဖိဒီးဘၣ်ဒိဒီဒိၣ်ဒီထၢက့ၤလီၤ. ပှၤသံဖးအါဖးဂီၢ်က့ၤလီၤ. နာ်က့ဒီးတၢ်နီၢ်နီၢ်ဃီန့ၣ်ဒီး ပယီၤန့ၣ်ဟဲခးဆိဝဲဒၣ်ပပှၤကညီလီၤ. ပမ့ၢ်တဲတၢ်ကတိၤလၢ ဟဲနုာ်လီၤခးဝဲဒၣ်အ့စ့ၣ် ဘၣ်မနုၤသ့ၣ်ညါလၢပှၤကညီတကလုာ်အံၤ အဲၣ်ဒိးထုးဖးအသး အဲၣ်ဒိးမၤလီၤဆီအီၣ်လီၤဆီ တအဲၣ်ဒိးအိၣ်ဃုာ်ဝဲဒၣ်လၢကီၢ်ပယီၤပူၤလၢၤဘၣ်. ဒီးဖဲန့ၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး ပှၤ KNU လၢအဘၣ်တၢ်ပာ်ပနီၣ်လၢတရားဝင်လၢကီၢ်ပယီၤပူၤန့ၣ် နာ်က့ဒီး တအဲၣ်ဒိးဒိကနၣ်ဝဲဒၣ်ကီၢ်ပယီၤပဒိၣ်ပှၤသုးမုၢ်သံၣ်ဘိအကလုာ်ဘၣ်. အဲၣ်ဒိးမၤတၢ်ဖဲအသးယံၤ မ့ၢ်တဲန့ၣ် ဒီးဖဲန့ၣ်ဒီး ပမ့ၢ်တဲလၢ တၢ်လီၢ်လၢပှၤကညီဖိအိၣ်ဒီးအိၣ်ဒီးတၢ်စုကဝဲၤ လၢအိၣ်တ့ၢ်ဒံးလၢ ဝဲဒၣ် ပှၤ British ဖိက့ၤဒီးတၢ်စုကဝဲၤလၢအိၣ်တ့ၢ်တနီၤနီၤ ပှၤကညီဖိပာ်တံၢ်ပာ်ဃာ်ဝဲန့ၣ်ဒီး ဝဲဒၣ် ဒီးဖဲန့ၣ်ဒီးပသ့ၣ်ညါ ပှၤကညီလၢအမၤဒၣ်ပယီၤသုးန့ၣ်အိၣ်ဒီဒူၣ်ဒီထၢဒံးလီၤ. အဃိန့ၣ်ဒီး ပယီၤန့ၣ်ထံၣ်ဝဲပှၤကညီတရှဲလၢၤဘၣ်. အဃိန့ၣ်ဒီး နမ့ၢ်အိၣ်လၢပှၤကီၢ်ပူၤ နမ့ၢ်အဲၣ်ဒိးသုးဒီးတဖုဃီဒီးနဘၣ်အိၣ်ရှဲရှဲမး, နလဲၤဖီၣ်တၢ်စုကဝဲၤနီၤန့ၣ် နအဲၣ်ဒိးမၤလီၤဆီဒီး အဝဲ နကဘၣ်မၤတမျိုး, နမ့ၢ် နတဲဟီဒီးနကအိၣ်လၢကီၢ်ပယီၤပူၤဒီး နကမၤဒီးတၢ်စုကဝဲၤက့ၤ နကဒုး နကခးဒီးနသုးက့ၤ ပယီၤကီၢ်ပယီၤသုးက့ၤန့ၣ် အဝဲန့ၣ်မ့ၢ်တၢ်လၢအကမၣ်လီၤ. အဃိန့ၣ်ဒီး မ့ၢ်တဲတၢ်ကတိၤလၢပယီၤန့ၣ်ဒီး နုာ်လီၤခးဝဲဒၣ် ပကီၢ်သူလ့ၤအသုးဝဲန့ၣ်, ဒီးပကီၢ်သူလ့ၤန့ၣ်ဒီး သုးကွံာ်အလီၢ်လီၤ. နာ်က့လၢခံပကီၢ်သူလ့ၤန့ၣ် က့ၤဖီၣ်လိာ်က့ၤအစုန့ၣ် တၢ်ဆဲးကျိးန့ၣ်န့ၣ် လၢမုၢ်ထီၣ်မုၢ်နုာ်ကလံၤထံးကလံၤစိးဒီး ကလုာ်ဒူၣ်ဖိလၢသးအိၣ်ဒုးတၢ်သ့ၣ်တဖၣ်န့ၣ် ကီၢ်သူလ့ၤတီခိၣ်ရိၣ်မဲထီၣ်က့ၤဒီး နုာ်လီၤခးကွံာ်ဝဲဒၣ်အ့စ့ၣ် အတၢ်န့ၣ်ဟဲဝဲဒၣ်ကန့ၣ်ဟီ, တမ့ၢ်လၢပယီၤန့ၣ်ဒီး အ့စ့ၣ်န့ၣ်ဒီး ပယီၤတၢ်လီၢ်အဃိ ပှၤကညီလဲၤထီၣ်န့ၣ်တမ့ၢ်ဘၣ်, ပှၤကညီတၢ်လီၢ် ပယီၤဟဲခးမး ပှၤကညီက့ၤထီၣ်ခးက့ၤဝဲဒ်န့ၣ်, တမ့ၢ်လၢပှၤကညီလဲၤထီၣ်ခးန့ၢ်အ့စ့ၣ်တၢ်လီၢ်ဘၣ်. ဒီး တၢ်လၢအလီၢ် တၢ်လၢပယီၤ တုၤလၢတၢ်နုာ်လီၤခးဝဲဒၣ် ခီကီဝဲဒၣ်အ့စ့ၣ် ဒီးနုာ်လီၤဆူဝ့ၢ်တကူၣ်န့ၣ်ဒီး ဝ့ၢ်တကူၣ်ခၢၣ်သးတယံၤတဘူၣ်ဘၣ်န့ၣ် မ့ၢ်ဝဲဒၣ်ဒုၣ်ဒါသုးဝဲၤလီၢ်ခိၣ်သ့ၣ်န့ၣ်လီၤ. ဖဲန့ၣ်ဒီး ပမ့ၢ်တဲန့ၣ်ဒီး ပှၤကညီဒီး ကရှဲဝဲဒၣ် ဝ့ၢ်တကူၣ်ဖးဒိၣ် စခါဖးဒိၣ်ဝဲန့ၣ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် နာ်သက့န့ၣ်ဒီး ဖဲလၢတရှဲဒံးဝဲဘၣ်ဆၢကတီၢ်န့ၣ်န့ၣ် တၢ်လၢအကဲထီၣ်အသးန့ၣ်မ့ၢ်မနုၤလဲၣ်. ပယီၤန့ၣ်ဒီးသ့ၣ်ညါဝဲဒၣ်န့ၣ်လီၤ. သ့ၣ်ညါဝဲဒၣ် လၢ ပမ့ၢ်အ့ၣ်လိာ်ပသးဝဲန့ၣ်န့ၣ် ပမ့ၢ်မၤသံလိာ်ပသးဝဲန့ၣ်န့ၣ် တၢ်ဝဲဒီးတဘျီညါဒီးဘၣ်သ့ၣ်သ့ၣ်လၢအဝဲအဝ့ၢ်ဂ့ၤန့ၣ် ကစၢ်န့ၣ်ဒံး ပှၤကီၢ်သူလ့ၤဖိဒံး ပမ့ၢ်တဲတၢ်ကတိၤလၢအသ့ၣ်ညါလီၤသး လၢကစၢ်န့ၣ် ပှၤကီၢ်သူလ့ၤဖိအဃိန့ၣ်ဒီး အကဘၣ်ဃုကျဲဒ်လဲၣ်န့ၣ်လီၤ ကျဲဂၤတအိၣ်လီၤ. အိၣ်ဒၣ်လၢအဝဲကကတိၤတၢ်မုာ်တၢ်ခုၣ်န့ၣ်လီၤ. ပယီၤန့ၣ် ဒီးဝဲဒၣ်မၤဝဲဒၣ်တၢ်မုာ်တၢ်ခုၣ်ဒီး လၢတဘျီလၢ်လၢ်အမၤတၢ်မုာ်တၢ်ခုၣ်န့ၣ် အတၢ်သူၣ်အိၣ်သးအိၣ်လၢကမၤတၢ်မုာ်တၢ်ခုၣ်န့ၣ်တမ့ၢ်လီၤ. အသူဝဲဒၣ် အတၢ်ဒုးတၢ်ယၤအကျဲဝဲန့ၣ်လီၤ. ဒီးပပှၤကညီန့ၣ် ပအဲၣ်ဒိးမၤလိန့ၢ်တၢ်ဝဲန့ၣ်လီၤ. ဘၣ်မနုၤလဲၣ် ခဲကဲပယီၤန့ၣ် ကိးထံၣ်ပပှၤကညီဖိမးလီၤ. ပပှၤကညီဖိန့ၣ် ခဲကဲ KNU ခိၣ်နၢ်န့ၣ် ခိးကွၢ်ဝဲဒၣ်ကီၢ်ပယီၤတၢ်ဃုထၢန့ၣ်လီၤ. ခိးကွၢ်ဝဲဒၣ်တၢ်ဘၣ်လီၢ်ဘၣ်စးကီၢ်ပယီၤပူၤန့ၣ်လီၤ. နတၢ်ဆီတလဲကီၢ်ပယီၤပူၤန့ၣ်လီၤ. 1948 49 န့ၣ် တၢ်ဂ့ၢ်ဝဲန့ၣ်ဒီး ပအဲၣ်ဒိးဒုးသ့ၣ်နီၣ်လီၤက့ၤပသးန့ၣ်ဒီး ပပှၤကညီဖိပမ့ၢ်ခိးဝဲဒၣ်ကီၢ်ပယီၤတၢ်ရဲၣ်တၢ်ကျဲၤ တၢ်ဆီတလဲဝဲန့ၣ်ဒီး ပပှၤကညီကဘၣ်နးဘၣ်ဖှီၣ်ထီဘိန့ၣ်လီၤ. ဖဲလၢပယီၤဂ့ၢ်ဘါလီၤစၢ်အခါန့ၣ်ဒီး တၢ်လၢပဘၣ်မၤဝံၤဒီးပဘၣ်မၤဝံၤလီၤ. အဝဲန့ၣ်န့ၣ် ဒီးပဘၣ်သူၣ်ထီၣ်ဝဲဒၣ်ပထံပကီၢ် ကီၢ်သူလ့ၤတၢ်သဘျ့န့ၣ်လီၤ. ဒီးပသူၣ်ထီၣ်ပဒိၣ်ပပှၢ်ဒီးပဘၣ်မၤဝံၤမၤတဲာ်တၢ်မၤဝဲအံၤလၢပစိၤပဆၢကတီၢ်ဝဲ တၢ်ခွဲးတၢ်ယာ်ဂ့ၤထဲအံၤဒ်တအိၣ်ဘၣ်. နကဃုအီၤ တၢ်နံၣ် 70 ဘျဲၣ်မး ခွဲးဂ့ၤထဲအံၤလီၤ. ပမ့ၢ်တမၤန့ၣ် ပမ့ၢ်တဟံးန့ၣ် ပတဲထီၣ်ဒ်တဲဘၣ် ပှၤမ့ၢ်တကနၣ်ဒံးဘၣ်ဘျီန့ၣ်ဒီး ပှၤမ့ၢ်တဲဒ်လၢ ထွံၣ်မီတၢ်လၢကီၢ်ချၢလီၤ ပမၤတဘၣ်လၢၤဘၣ် ပှၤကညီတကလုာ် လိၤတလိၤပကသိၣ်လိာ်သးလၢကျဲလၢအကါတဘိဒီး အဃိန့ၣ်ဒီး တၢ်လၢပအဲၣ်ဒိးတဲဟီန့ၣ်န့ၣ် ပကဟဲက့ၤကဒါက့ၤလၢ အဃးဒုၣ်ဒါ အတၢ်ကိးထံၣ်ဝဲဒၣ်ခိၣ်နၢ် ဒီး ကိးထံၣ်ဝဲဒၣ်ခိၣ်နၢ် ဒီး အဝဲဒၣ် ကတဲသကိးတၢ် ကတဲသကိးတၢ်ဒီး ဒုၣ်ဒါဖးဒၣ်အတၢ်ကိၢ်တၢ်ဂီၤ ပျံၤတၢ် ဘၣ်ကီဘၣ်ခဲအါထီၣ် အသုးမုၢ်သံၣ်ဘိန့ၣ်သံအါထီၣ် ဒီး ပယီၤသုးန့ၣ်လဲၤဝဲဒၣ်လၢထးခီလၢန့ၣ်ပၤန့ၣ် လၢရၢၢ်ခၢၣ်လၢန့ၣ်ပၤန့ၣ် အိၣ်ဒံး သုးဒ့ၣ်တၢ သုးရ့ၣ်ယဲၢ် သုးရ့ၣ် ဖဲန့ၣ်အခါန့ၣ် အဝဲသ့ၣ် သုးမုၢ်သံၣ်ဘိန့ၣ် ကဆီလီၤဝဲဒၣ်ဒီဒူၣ်လီၤ. ဖဲန့ၣ်ပယီၤန့ၣ်ဒီးသ့ၣ်ညါဒီး ပှၤကညီန့ၣ် ကဟံးန့ၢ်ဝ့ၢ်တကူၣ်လီၤအဃိန့ၣ်ဒီး ဟဲက့ၤမၤလိာ်ဝဲဒၣ်သုးလၢ်န့ၣ် ဟဲက့ၤလီၤဝဲဒၣ်ဆူဝ့ၢ်တကူၣ် မ့ၢ်တဲမ့ၢ်ဒီးသ့လီၤ. ဒီး ဖဲန့ၣ်အဆၢကတီၢ်န့ၣ်န့ၣ် နာ်သက့န့ၣ်ဒီး ပပှၤကညီလၢ အသုးကျိၤဖးဒိၣ်လၢဒ်သိး ကီၢ်ခိၣ်မၤဘၣ်စၢ်သုးကျိၤ ဖးဒိၣ်လီၤ. အဝဲဒၣ်လၢကရ့ၣ်နံၤ လၢသုးခိၣ်တၢ်ကပီၤသ့ၣ် အဝဲဒၣ် ဖဲန့ၣ်ဒီး ပပှၤကညီန့ၣ်ဒီး ဖီၣ်လိာ်အဆဲးန့ၣ် ဒီးလၢဒ်သိးကဒီသဒၢဝဲဒၣ်ဝ့ၢ်တကူၣ် ဘၣ်မနုၤလဲၣ် ဝ့ၢ်တကူၣ်အတၢ်ရဲၣ်တၢ်ကျဲၤဝဲအံၤန့ၣ်ဒီး ပယီၤတၢ်ရဲၣ်တၢ်ကျဲၤလၢကမၤလီၤပှီၢ်ဝဲဒၣ် ပှၤကညီတဘျီညါန့ၣ်ဒီး ခီဖျိလၢအဝဲသ့ၣ်မၤလိာ်ဝဲဒၣ်ကျိဖးဒိၣ် လၢတၢ်လီၢ်အဂၤဒ်သိးပတဲကိးသ့ၣ်တဖၣ်န့ၣ် အဃိန့ၣ်ဒီး ပထံၣ်ဘၣ်လၢ ပယီၤသ့ၣ်တဖၣ်အံၤန့ၣ်န့ၣ် တုၤလၢဟဲက့ၤတုၤလီၤန့ၣ်ဒီး အဝဲသ့ၣ်ဖဲန့ၣ်ဒီး ကးပသူဝဲဒၣ်တၢ်ခးကဘီယူၤန့ၣ်လီၤ. ပပှၤကညီအတၢ်ဂံၢ်ဆံးဘါစၢ်အိၣ်လၢ ပတၢ်ခးလီၤတဲာ်ကဘီယူၤတအိၣ်ယံၤဘၣ်. တုၤလၢပှၤခးပှၤသူဝဲဒၣ်ကဘီယူၤ ပှၤခးဘၣ်ဘျီန့ၣ်ဒီး ဘၣ်ဒိဘၣ်ထံးဝဲဒၣ် ပကမျၢၢ်တၢ်ပသုးမုၢ်သံၣ်ဘိအါလီၤ. နးဒိၣ်မးန့ၣ်လီၤ ပမ့ၢ်တဲတၢ်ကတိၤလၢာ် ဒီး ပမ့ၢ်တဲလၢအဂ့ၢ်အကျိၤ ပကတဲလၢဘျဲၣ်ဘျဲၣ်တသီတသီတသီဒီး ပတတဲဘၣ်. နာ်က့ဒီး တၢ်ဒုးလၢ တၢ်ကးထီၣ်ခးကဘီယူၤတန့ၢ်ဒီး ပပှၤကလုာ်န့ၣ်ဒီး ဘၣ်ဒိဘၣ်ထံးအါ, ကးထီၣ်ဘၣ်ဒိဘၣ်ထံးအါ, ဒီးပပှၤကလုာ်န့ၣ်ဒီး တၢ်သံတၢ်ပှၢ်န့ၣ်အါထီၣ်, တၢ်သံတၢ်ပှၢ်န့ၣ်အါထီၣ်, တၢ်ကိၢ်တၢ်ဂီၤန့ၣ်အါထီၣ် ဘၣ်မနုၤလဲၣ်, ပကဘီယူၤတအိၣ်ဘၣ်, တၢ်ခးလီၤတဲာ်ကဘီယူၤတအိၣ်ဘၣ်. မ့ၢ်တဲနာ်က့လီၤ ပပှၤကညီလၢညါအီၤတသုးခိၣ်လၢ်ဒ်မဲာ် နုာ်လီၤလၢဟီၣ်ခိၣ်မဲာ်ဖံးခိၣ်ဒီး နခးကဘီယူၤပှၤနုာ်လီၤတုၤလၢနခီၣ်ထံးထးထးဒီး ခီဖျိန့ၣ်ဒီး တၢ်ဘၣ်အီၤဖးဃံညါမး ပယီၤနာ်က့. အဃိန့ၣ်န့ၣ် ဖဲလၢ တၢ်ကးထီၣ်ခးဝဲဒၣ်ကဘီယူၤ, တၢ်ကးထီၣ်ခးဝဲဒၣ်ကဘီယူၤဒီး ပမ့ၢ်တဲပပှၤကညီဘၣ်ကီဘၣ်ခဲ ဘၣ်နးဘၣ်ဖှီၣ်အါထီၣ်ဖဲန့ၣ်န့ၣ် တၢ်လီၢ်လၢဟဲထီၣ်ဝဲဒၣ်လၢ နသးကိဧါ ကၠီၣ်ကိဧါ တၢ်လီၢ် နကွၢ် နမ့ၢ်ကွၢ်လၢဟီၣ်ခိၣ်မဲာ်ဆါတနံၤညါအိၣ်လီၤမး. ဒီးဖဲန့ၣ်ဒီး ပယီၤန့ၣ်န့ၣ် ပယီၤန့ၣ်ဟဲက့ၤဟံးန့ၢ်က့ၤတၢ်လီၢ်အါဒၣ် ပယီၤန့ၣ်ဒီး ကၠီၣ်သူကဘီယူၤန့ၣ် မၤန့ၢ်က့ၤတၢ်လီၢ်အါ, ဟံးန့ၢ်က့ၤတၢ်လီၢ်အါ, နာ်က့ဒီးခံကပၤလၢတၢ်သံတၢ်ပှၢ်အါလီၤ. လီၤတၢ်လီၢ်လၢကိးဝဲဒၣ်လၢ အူစ့ၣ်ကံၣ်ကၠီ တၢ်လီၢ်ဖဲန့ၣ်န့ၣ် ယဆိကမိၣ်ပှၤလၢအိၣ်ဘၣ်ဖဲန့ၣ်ကျါသ့ၣ်ညါဒံးဝဲလီၤ. ယကိးမ့ၢ်တဘၣ်လၢၤဘၣ်ဒီး ဝဲဒၣ် တၢ်ယလံာ်ဟီဒီးယဖးဘၣ် ဖးယံာ်လံမး ယဖးဘၣ်ဒီးယတဆိကမိၣ် လၢကတဲအီၤဘၣ်လီၤတံၢ်လီၤဆဲးတအိၣ်လၢၤဘၣ်. တၢ်လီၢ်ဖဲန့ၣ်ဒီးဘၣ်တၢ်သံတၢ်ပှၢ်အါကတၢၢ်တဘျီန့ၣ် ပှၤကညီန့ၣ်က့သံအါက့ၤ ဒုၣ်ဒါန့ၣ်က့သံအါ, တၢ်တဘျီညါတၢ်ဒုးဝဲန့ၣ်ဒီး ပမ့ၢ်တဲလၢ မ့ၢ်တၢ်ဒုးအဆူၣ်ကတၢၢ် အနၣ်ရံၣ်အဆၢကတီၢ် အသီအဆၢကတီၢ်ဝဲန့ၣ်လီၤ. ဒီး ပထံၣ်ဘၣ်လၢ ပယီၤန့ၣ်ကးထီၣ်သူဝဲဒၣ်ကဘီယူၤ, ပယီၤန့ၣ်သူဝဲဒၣ်ကျိခးကဘီယူၤ, နာ်က့န့ၣ်ဒီး ခီဖျိလၢ ပကီၢ်သူလ့ၤအသုးန့ၣ် လၢမုၢ်ထီၣ်ဒီးပှၤဟဲက့ၤတုၤ, လၢ မုၢ်ထီၣ်ကစၢၢ်ကျါပှၤဟဲလီၤတုၤအဃိန့ၣ်ဒီး သုးန့ၣ်ဒီး ဟဲလူလိာ်သးချုးအဃိန့ၣ်ဒီး ပပှၤကညီက့ၤထီၣ်ခးက့ၤန့ၣ် ပပှၤကညီန့ၣ်ဒီး က့ၤထီၣ်ခးက့ၤဝဲဒၣ် ပယီၤလၢအိၣ်ဝဲဒၣ်သုးဒ့ လၢဟဲနုာ်လီၤခိၣ်ဒီးဖဲန့ၣ် တဒ့ခံဒ့သၢဒ့ဧါ, ဖဲန့ၣ်ဒီးပထံၣ်ဘၣ်လၢ ကီၢ်သူလ့ၤသုးသ့ၣ်တဖၣ်ပာ်ဖှိၣ်လိာ်သးဒီး ထီၣ်တဖိခးဝဲဒၣ်, မ့ၢ်တဲလၢပယီၤဖဲန့ၣ် ဆိအသံလၢာ်လီၤ, ဒ်သိးတၢ်ကွဲးတ့ၢ်ဝဲ တၢ်တဲတ့ၢ်ဝဲအသိးန့ၣ်န့ၣ်, ဒီး ဖဲန့ၣ်န့ၣ် တၢ်လၢ အလီၤကမၢလီၤကမၣ်အီၤတခါန့ၣ်ဒီး ပထံၣ်ဘၣ်လၢ ပှၤကညီကီၢ်ခိၣ်သုးခိၣ်ကျၢၢ် ဖိအမါသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်သူၣ်ဒူသးဒူနၤ, ဖဲန့ၣ်သ့ၣ်တဖၣ် တၢ်ဆီၣ်ထွဲဒၣ်ဝၤလၢတၢ်ဒုးတၢ်ယၤအပူၤန့ၣ် သးသဟီၣ်လၢလၢပှဲၤပှဲၤ. အဝဲပမုၢ်မဆါတနံၤညါဟီဒီး ပမ့ၢ်ဘၣ်ကွၢ်က့ၤဒီး ပသုးမုၢ်သံၣ်ဘိသ့ၣ်တဖၣ်န့ၣ် အမါ လၢကဂဲၤဆၢထၢၣ်က့ၤဒီးဝၤဘူးတံၢ်တံၢ်န့ၣ်ဒီး အတအိၣ်ဝဲဒၣ်ဘၣ်မၤအီၣ်ခုမၤအီၣ်ဝဲ, ဝၤဟီဒီးမၤတၢ်ပၢၢ်ဆၢဒီး တၢ်ကူၣ်ဘၣ်ကူၣ်သ့န့ၣ်အပတီၢ်တဒ်သိးလိာ်သးဘၣ်. ခိၣ်နၢ်လၢပျၢၤသ့ၣ်တဖၣ်န့ၣ်ဒီး အမါဒၣ်ကစၢ်ဒၣ်တၢ်ကူၣ်ဘၣ်ကူၣ်သ့အပတီၢ်န့ၣ် ဟဲဝဲဒၣ်ကတြဲၤကတြဲၤ, ဒီးတၢ်သ့ၣ်ညါနၢ်ပၢၢ်တၢ်ဖံးသကိးမၤသကိးတၢ်န့ၣ် ခီဖျိတၢ်နၢ်ပၢၢ်လိာ်သးန့ၣ်ထီၣ်ဘး. ဒီးပထံၣ်အီၤလၢတၢ်ဒုးတဘျီညါအံၤဒ်ဒီး ကလုာ်ဂၤလၢဟဲနုာ်လီၤလၢကညီတၢ်ပၢၢ်ဆၢကျါန့ၣ်သံအိၣ်ယံၤ, ဒီးပ လၢညါတၢ်ဂ့ၢ်ကျါအံၤဒီး ပှၤတဲပၠးန့ၢ်ယၤဖးယံာ်ယံာ်နီၤ, လၢယထီၣ်ကၠိလၢသရၣ်တီနံၣ်အိၣ်ခါန့ၣ်န့ၣ် အဝဲတဲပၠးန့ၢ်ပှၤ ဘၣ်ဃးအ့စ့ၣ်တၢ်ဒုးတၢ်ယၤအဂ့ၢ်ဒီး ယတိၢ်နီၣ်အီၤန့ၣ် ကဲဖိတမှဲဖိတုၤမုၢ်မဆါတနံၤလီၤ. ကီယအဲၣ်ဒိး ဒုးသ့ၣ်ညါက့ၤဒီးလံာ်ဒ်ယလံာ်ဒ်ယမၤန့ၢ်လီၤမး, ယလံာ်န့ၣ် အဝဲပှၤဆှၢန့ၢ်ယၤတုၤ အိၣ်ဒၣ်တနံၣ်ဒံးလီၤ. အဝဲဒၣ် ဒီး ယအဲၣ်ဒိးတဲဟီန့ၣ်ဒီး အဝဲမ့ၢ်ဝဲဒၣ် တၢ်တခါလၢအ့စ့ၣ်တၢ်ဒုး လၢပပှၤကညီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်, ဘၣ်သံဝဲဒၣ်အါ, ဘၣ်ဂုၤဂၤလီၢ်ခံ လၢတၢ်ဒုးဝဲအံၤ ဘၣ်မနုၤလဲၣ်, ပယီၤဟီဒ်နာ်က့ ပယီၤဟီဒ်တဲဝဲဒၣ်လၢကမၤဝဲဒၣ် ခံသီသၢသီန့ၣ်ပျးလီၤ. ပယီၤန့ၣ်နာ်လီၤန့ၣ် အဂံၢ်ဘါယၤန့ၣ် အိၣ်ဒီးကဘီယူၤဒီး နာ်က့ဒီး တၢ်ပံာ်ထီၣ်နီၢ်ကီၢ် ကီၢ်သူလ့ၤသုးအိၣ်လၢ ကီၢ်သူလ့ၤဒီဘ့ၣ်ကစၢၢ်ခံကလိကျါ သုးကျိၤသ့ၣ်တဖၣ် ဟဲတုၤလီၤနီၢ်ကီၢ်ဘျီ ပယီၤနာ်က့မၤတပံာ်လီၤယံၤဘၣ် ပမ့ၢ်တဲတၢ်ကတိၤလၢာ် ကီၢ်ဒီးသုးကျိၤ နဆိသုးဒ့အိၣ်သၢဒ့လွံၢ်ဒ့ ပှၤတီၢ်ပျးလီၤဖဲန့ၣ်န့ၣ် အန့ၣ်န့ၣ် အဝဲသ့ၣ်ကဘီယူၤမၤစၢၤတၢ်ဆိဒံး အဃိန့ၣ်ဒီး ဖဲန့ၣ် ပယီၤလၢအဒုးတၢ်မံၤ, ပယီၤလၢအမံၤဒိၣ်လၢအဒုးတၢ်ဖျဲးအိၣ်တဂၤန့ၣ် အမံၤလၢကၠီၣ်စီ ယနီၣ်ဘၣ်ဒံး, သုးခိၣ်ကၠီၣ်စီန့ၣ်ဒ်ပှၤန့ၣ်ဒုးတၢ်ဖျဲးဆၢကတီၢ်ဝဲန့ၣ်, ဒီးကီၢ်သူလ့ၤအသုးပျံၤအီၤက့ၤဖဲန့ၣ်နီၤ, ပမ့ၢ်တဲကၠိဆၢကတီၢ်ညါန့ၣ် မ့ၢ်ပှၤကညီကျါကမ့ၢ်သုးခိၣ်ဒးဘီယံၤ, ပယီၤပျံၤအီၤက့ၤ, အဃိန့ၣ်ဒီး ကၠီၣ်စီန့ၣ်ဒီး ခီဖျိဒီး ဃုထၢလီၤက့ၤဒၣ်အသုးလီၤဆီဆီ, ကိးဝဲဒၣ်သုး အထံ သုးလီၤလီၤဆီ special force နီၤ, အဝဲ special marine လၢန့ၣ်ဒီး ဒီးကိးဝဲဒၣ် ဒီးပာ်ဃုာ်ဒီး ဆ့သုးလၢအဖျဲးသ့ၣ်တဖၣ်န့ၣ်ဒီး ပာ်ဃုာ်ဂီၤဃုာ်လၢ တၢ်လီၢ်သ့ၣ်တဖၣ်လၢမုၢ်ကီၢ်ပတဲမုၢ်ကီၢ်လၢပှၤကညီလဲၤထီၣ်ဝဲတၢ်လီၢ် ဒီးမၤန့ၢ်ဝဲ, ဖဲန့ၣ်ခီဖျိလၢပယီၤသ့ၣ်တဖၣ်န့ၣ်ဒီး မၤလိာ်ဝဲဒၣ်ဆ့သုးမ့ၢ်ဂ့ၤ ပှၤသုးဖိလၢအဒုးဘၣ်တၢ်ဒီးဟ့ၣ်တၢ်သိၣ်လိလီၤလီၤဆီဆီသ့ၣ်တဖၣ်န့ၣ် ဟဲက့ၤလီၤကဒါအဃိဒီး ထီၣ်ပုၢ်ပှၤကညီန့ၣ်ဒီး ပှၤကညီန့ၣ်ဒီး ပဘၣ်ဂုၤက့ၤခံဖဲန့ၣ်, ပမ့ၢ်တဲတၢ်ကတိၤလၢာ်န့ၣ် ဒီး ဆ့သုးခိၣ်န့ၣ်ဒီး သးတဂၤယသးပ့ၤနီၣ်မ့ၢ်နီၤ, အဝဲဒၣ်မ့ၢ်ဝဲဒၣ်ပှၤတဂၤလၢအန့ၢ်ဘၣ်တၢ်လၤတၢ်ကပီၤလၢအီၣ်ဆၣ်ဟ့ၣ်အီၤက့ၤ ဘၣ်မနုၤလဲၣ်, အဝဲဒၣ် ပှၤတဂၤ ပှၤဖဲန့ၣ်ဆ့တမ့ၢ်ဆီ တၢ်လၢဆ့တၢ်ဆီန့ၣ်မ့ၢ်အဒ်သိးယတသ့ၣ်ညါဘၣ်, ဆီန့ၣ်ဒီး နာ်က့တၢ်ကွဲးအီၤန့ၣ် တၢ်ကွဲးအီၤလၢဆီမးဖဲန့ၣ်နီၤ, သုးခိၣ်တဂၤန့ၣ် အဝဲမၤန့ၢ်ဘၣ်တၢ်လၤကပီၤလီၤဆီဆီဝဲဒၣ်, အဝဲဒၣ် လၢန့ၣ်ဝ့ၢ်အိၣ်န့ၣ် ဒၣ်ရဲၣ်လီၤဘၣ်မနုၤ ကဲဝဲဒၣ် ကဲဒၣ်ပှၤတဖုလၢခီမ့ၢ်ဒီး မ့တမ့ၢ်လၢဆီသ့ၣ်တဖၣ်ဒီး ကီၢ်သူလ့ၤန့ၣ်ဘၣ်သ့ၣ်အလီၤဝဲတန့ၢ်ဘၣ် ပမ့ၢ်တဲတၢ်ကတိၤလၢာ်န့ၣ်, အဃိန့ၣ်န့ၣ် ပထံၣ်လၢကီၢ်ပယီၤပူၤန့ၣ်န့ၣ် ပယီၤန့ၣ်ဒီး ပှၤမ့ၢ်တအိၣ်လၢအကပၤဘၣ်န့ၣ်ဒီး တမ့ၢ်လၢအမၤပှၤကညီတန့ၢ်ဘၣ်န့ၣ် လီၤတံၢ်လီၤ. အက့ဒီး ပပှၤကညီဖိန့ၣ်ဒီး ခီဖျိတၢ်ဘၣ်ဒိဘၣ်ထံးအါ, တၢ်ကီတၢ်ခဲန့ၣ်အါ, ပှၤကညီဖိသ့ၣ်တဖၣ် တၢ်သံတၢ်ပှၢ်န့ၣ်အါ, ဒီး ပထံၣ်ဘၣ်လၢဖဲန့ၣ်န့ၣ်န့ၣ် အဝဲ ပှၤကညီဖိဂုၤက့ၤအလီၢ်ခံဖဲန့ၣ်န့ၣ်န့ၣ် တမ့ၢ်အကတၢၢ်ဖဲန့ၣ်ဘၣ်. ပှၤကညီဖိဂုၤလီၤက့ၤအလီၢ်ခံဒီး စကီၤမီလ့ဒီး အဝဲဒၣ်မၤလိာ်က့ၤဒီးသုးလၢသထိၣ် သုးကျိၤတပၤ ဒီးတီခိၣ်ရိၣ်မဲက့ၤ ဒီးဒ်သိးလၢကက့ၤထီၣ်သဖှိဝဲဒၣ် ဒီးဖဲန့ၣ် ပှၤကညီန့ၣ်က့အတဲာ်ကျိခး ဖးဒိၣ်ခါန့ၣ်အိၣ်က့ၤလီၤ လၢကါဝိထဲခါန့ၣ်န့ၣ် အဝဲဒၣ် ဒီးပပှၤကညီန့ၣ် မ့ၢ်တဲန့ၣ် ဟဲက့ၤထီၣ်ကဒါဒီး အ့စ့ၣ်တၢ်ဒုးဖဲန့ၣ်ဒီး အနီၢ်ကီၢ်ဒ်မ့မ့ၢ်ယၤဒ်ယတထီၣ်လၢၤဘၣ်. တၢ်ယသ့ၣ် နမ့ၢ်သ့ၣ်ညါတၢ်ပၢတၢ်ပြးတဘၣ်ဂီၢ်ဘၣ်န့ၣ်ဒီး အဝဲန့ၣ် မ့မ့ၢ်ယၤဒ်ယတထီၣ်ဘၣ်မး နာ်က့ဒီး အဝဲသ့ၣ်အီၤဒ်အမ့ၢ်သုးအသိးန့ၣ်ဒီး အတၢ်တိာ်တၢ်မုၢ်လၢ်တၢ်မံမီၢ် အဃိန့ၣ်ဒီး ပပှၤကညီကဘၣ်အိၣ်ဒီးထံကီၢ်လီၤ. အဃိန့ၣ်ဒီး တၢ်လၢအဝဲသ့ၣ်သံဝဲဒီး တူၢ်ဆါအသးန့ၣ်ဒီး အဝဲဒၣ် မၤဝဲဒၣ်န့ၣ်လီၤ. အဃိန့ၣ်ဒီး ဒုၣ်ဒါလၢအအိၣ်ဖဲန့ၣ်သ့ၣ်တၢ်လီၢ်လၢ အဝဲ တၢ်လီၢ်လၢ မုၢ်ကပတဲ ပယီၤအိၣ်တၢ်လီၢ်တၢ်လူၢ်သ့ၣ်တဖၣ်န့ၣ်ဒီး ပပှၤကညီက့ၤထီၣ်ကဒါဝဲန့ၣ်ခဲလၢာ်ခဲဆ့လီၤ. ဒီးမုၢ်ကတၢ်လီၢ်လၢ မ့ၢ်ကွၢ်လၢဆီဟဲထီၣ်ခးယဲၢ်ပယီၤတၢ်လီၢ်, တၢ်ဒူၣ်ပိာ်မူ လၢတချုးနုာ်လီၤလၢဝ့ၢ်တကူၣ် တြဲၤဖးဒိၣ် အဝဲလံာ်မုၢ်ကျဲဖးဒိၣ် ပယီၤတၢ်ဆီလီၤလီၤဂာ်န့ၣ်ဒီး ပကီၢ်သူလ့ၤက့ၤထီၣ်ကဒါက့ၤဒီးန့ၣ်တဘျီဒီး အဝဲန့ၣ်လၢတၢ်စံၣ်စိၤတဲစိၤအပူၤန့ၣ် ကွဲးတ့ၢ်ဝဲဒ်န့ၣ်. အဃိန့ၣ်န့ၣ် ပမ့ၢ်ဘၣ်ကွၢ်က့ၤဒီး ပပှၤကညီဒီး အတၢ်လဲၤခီဖျိအါကတၢၢ်တၢ်ဒုးတၢ်ယၤလီၤ. ကဒီးလၢအ့ကလဲၣ် ဟဲနုာ်လီၤဒီး ပှၤကညီဘၣ်ဒုးတၢ်ဆီဆီဒုးတၢ်ဘၣ်ဒုးတၢ်လီၤ. လီၤလီၤသးကညီအံၤ ဒီးဒုးတၢ်ဒီးဆိကမိၣ်ဝဲလၢ မုၢ်တနံၤကအိၣ်ဒီးအထံအကီၢ်အံၤ, နာ်က့ဒီးပကွၢ်လၢအထံရူၢ်ကီၢ်သဲး ကဒီးမုၢ်တနံၤတၢ်မၤသံဝဲဒၣ်ကီၢ်ခိၣ်စီၤဘးအူကၠံန့ၣ်ဒီး ပှၤကညီထံရူၢ်ကီၢ်သဲး တရှဲလဲၤနီတဘျီလၢၤဘၣ်. ပဟဲဖီၣ်လီၤက့ၤတဆီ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 န့ၣ် ပကီၢ်ခိၣ်ဘိၣ်မၠါဖီၣ်ဒီး ကီၢ်ခိၣ်ဘိၣ်မၠါဖီၣ်ဒီး ကမၤဝဲလၢကီၢ်သူလ့ၤတဲာ်တဲာ်ဖုဖုနာ်က့ ပှၤအိၣ်လၢအခီၣ်ထံးသ့ၣ်တဖၣ်န့ၣ်ဒီး ပဒိၣ်ပပှၢ်သ့ၣ်တဖၣ်န့ၣ်ဒီး ခီဒီး နကဲနာ်က့ ကီၢ်ခိၣ်တဂၤဖီၣ်လၢနခီၣ်ထံးလွံၢ်ဂၤယဲၢ်ဂၤ မ့ၢ်တရီနၤဘျီန့ၣ်ဒီး နမၤတသ့ဘၣ်. ဒီးပထံၣ်ဘၣ်လၢပူဘိၣ်မၠါတၢ်အိၣ်မူဒီတကၠိညါန့ၣ်ဒီး တၢ်မၤနၢၤမၤနၢၤ လၢထံရူၢ်ကီၢ်သဲးန့ၣ် တလဲၤထီၣ်ဘၣ်. နာ်က့ဒီးအဝဲဖီၣ်သုးဒုးဖးကညါ ဖီၣ်သုးဒီးကမျၢၢ်န့ၣ်ဒီး ပထံၣ်ဘၣ်လၢတၢ်ဘၣ်လီၢ်ဘၣ်စးအိၣ် အဝဲဒၣ်အိၣ်ဒၣ်လၢတၢ်လီၤဖးဒိၣ်ဒိၣ်မုၢ်မုၢ်လၢ DKBA DKBA တဘျီန့ၣ်လီၤ. အဝဲန့ၣ် ဒီး တၢ်လီၤဖးအဝဲန့ၣ်ဒ်မ့ၢ်တၢ်လီၤဖးဖးဒိၣ်တခါလၢပပှၤကညီဖိသ့ၣ်တဖၣ် ပဆိကမိၣ်က့ၤအီၤ ပတဲက့ၤအဂ့ၢ်တမုာ်လၢၤဘၣ်. တၢ်လီၤဖးအဝဲန့ၣ်ဒ်ဆိကမိၣ်သးမ့ၢ်ဟဲက့ၤ ကဲထီၣ်က့ၤတၢ်ဃူတၢ်ဖိးဒီး အဝဲန့ၣ်ကမ့ၢ်ဒၣ်တၢ်ဂံၢ်တၢ်ဘါဖးဒိၣ်လီၤ. ဒီးယနာ်လၢတၢ်လီၤဖးဝဲန့ၣ်န့ၣ် အကကဲထီၣ်က့ၤ တၢ်သူၣ်ဘၣ်ဒိသးဘၣ်ဒိလၢ 1940, 94, 95 ဝဲန့ၣ်ဒီး တၢ်သူၣ်တၢ်မဲာ်ထံမဲာ်နိသ့ၣ်တဖၣ်န့ၣ် ယနာ်အံၤလၢ 2025, 26, 27 အပူၤဝဲန့ၣ်ဒီး တၢ်မဲာ်ထံမဲာ်နိဝဲန့ၣ်ဒီး ယဆိကမိၣ်သး ကကဲထီၣ်လၢတၢ်သူၣ်ခုသးခုခဲလၢာ်ခဲဆ့န့ၣ် အဝဲမ့ၢ်ယတၢ်မုၢ်လၢ်တခါ ယတၢ်နာ်တခါ. ဘၣ်မနုၤလဲၣ် တၢ်လၢပဟ့ၣ်ကၣ်ပပှၤကလုာ်အတၢ် ပကဟ့ၣ်ကၣ်က့ၤပပှၤကလုာ်အတၢ်မဲာ်ထံမဲာ်နိန့ၣ် ခီဖျိလၢပတၢ်ဟဲက့ၤပာ်ဃူပာ်ဖိးလိာ်သးတခါန့ၣ်လီၤ. ပတၢ်ဟဲက့ၤပာ်ဃူပာ်ဖိးလိာ်သးန့ၣ် ကီၢ်ဝဲထံသဘျ့ကီၢ်သဘျ့န့ၣ်လီၤ. အဝဲန့ၣ်မး တၢ်မဲာ်ထံမဲာ်နိလၢအယွၤတ့ၢ်ဝဲဒၣ်လၢ အ့စ့ၣ် မ့ၢ်ဂ့ၤ, တၢ်မဲာ်ထံမဲာ်နိလၢအယွၤတ့ၢ်ဝဲဒၣ်လၢ 94, 95 မ့ၢ်ဂ့ၤန့ၣ်ဒီး ဖဲလၢပပှၤကလုာ်ဟဲက့ၤပာ်ဖှိၣ်ကီၢ်သူလ့ၤထံသဘျ့ကီၢ်သဘျ့အတၢ်မၤန့ၣ်ဒီး တၢ်မဲာ်ထံမဲာ်နိသ့ၣ်တဖၣ်န့ၣ်ဒီး အပှ့ၤန့ၣ်ဒီး အပှ့ၤကလံၤ စံးဝဲဒၣ်ခဲလၢာ်ခဲဆ့ တၢ်လၢယအဲၣ်ဒိးတဲန့ၣ်န့ၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ် တမ့ၢ်လၢ ပဆိကမိၣ်အ့စ့ၣ်တၢ်ဒုးဒီး ဒုးလိာ်သးအ့ၣ်လိာ်သးဒီး ဒုးဝံၤလီၤမၢ်လီၤပှီၤ ကူၣ်ခံဟဲက့ၤထီၣ် တမ့ၢ်ဖဲန့ၣ်ဘၣ်. တၢ်လၢပတၢ်ဂ့ၢ်မိၢ်ပှၢ်ဒ်သိးလၢ တၢ်မဲာ်ထံမဲာ်နိသ့ၣ်တဖၣ်န့ၣ် ပဟ့ၣ်ကၣ်က့ၤ တၢ်မဲာ်ထံမဲာ်နိ တၢ်သံတၢ်ဝၣ် တၢ်သးညီသပှၢ်လၢပှၤကလုာ်တူၢ်ဘၣ်ဖဲန့ၣ်ဒီး လၢပစိၤပဆၢပကတီၢ်န့ၣ်ဒီး ပမၤကတၢၢ်က့ၤတၢ်မဲာ်ထံမဲာ်နိဒီး ပဒုးကဲထီၣ်က့ၤလၢတၢ်သူၣ်ခုသးခုသ့ဧါ, တၢ်လၢတၢ်စံးဆၢန့ၣ်ဒီးသ့, တၢ်လၢယအဲၣ်ဒိးတဲန့ၣ် တၢ်စံးဆၢန့ၣ်သ့, သ့စံးတၢ်န့ၣ်ဒီး မ့ၢ်ဒၣ်ပတၢ်ဟဲက့ၤပာ်ဃူပာ်ဖိးလိာ်က့ၤသး ဒီးသူၣ်ထီၣ်က့ၤပကီၢ်သူလ့ၤအတၢ်သဘျ့န့ၣ်လီၤ. အဝဲန့ၣ် တၢ်ကမူတၢ်ကမၣ် တၢ်ကီတၢ်ခဲလၢအပူၤကွံာ်ခဲလၢာ်ခဲဆ့န့ၣ်ဒီး အဝဲန့ၣ်တၢ်ပျၢ်ကွံာ်အီၤခဲလၢာ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် အဃိန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲသကိးတၢ်ဒီး ခိၣ်နၢ်မိၢ်ပၢ်သရၣ်သမါ ဟံၣ်ဖိဃီဖိလၢ ဟးထီၣ်ကတီၢ်ဒီးနၣ်ရံၣ်ဝဲအံၤ လၢဘၣ်ဃးအ့စ့ၣ်တၢ်ဒုး တၢ်လၢယအဲၣ်ဒိးဒုးသ့ၣ်နီၣ်န့ၣ်မ့ၢ်တၢ်ဝဲန့ၣ်လီၤ. နာ်က့ဒီး ပမ့ၢ်လဲၤဆဲးလဲၤဆူညါတကဲးန့ၣ်န့ၣ် ပတဲဂ့ၤလၢပပှၤ အ့စ့ၣ်တၢ်ဒုး အဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကအုကစွါ တၢ်တၢၣ်တနါသ့ၣ်တဖၣ်အံၤဒီး ပမ့ၢ်ဘၣ်ဃးလၢသုးဖိတနီၤနီၤအမါန့ၣ်ဒီး က့ၤကွဲးတၢ်ကွဲးအိၣ်, ပှၤတနီၤလဲၤခီဖျိဘၣ်ဖဲန့ၣ်ဒီး တဲယုာ်ပှၤန့ၣ်အိၣ်ဒံး, အဝဲဒၣ် အဃိန့ၣ်န့ၣ် တၢ်ဝဲအံၤမ့ၢ်တၢ်တခါလၢ ပဝဲဖိကညီဖိဖိၣ်ဃဲကီၢ်ချၢသ့ၣ်တဖၣ်ဒီး ပကဘၣ်သးပ့ၤနီၣ်ကွံာ်အီၤဒီး ပတုာ်ကွံာ်ပတၢ်ကသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့လ့ၤတက့ၢ်တသ့ဘၣ်. အဝဲန့ၣ်လ့ၤတက့ၢ်တသ့ဘၣ်. အဃိန့ၣ်ဒီး ဖိၣ်ဃဲကီၢ်ချၢပဒိၣ်အမူအဒါအိၣ်, ဒီးပှၤမၤသကိးတၢ်ကိးနီၢ်ဂၤဒဲး မူပဒါအိၣ် လၢပကဘၣ်မၤန့ၣ်လီၤ. ပမ့ၢ်လဲၤဒီးဆူညါတကဲးန့ၣ်န့ၣ် ဖဲလၢပှၤကညီဖိ က့ၤထီၣ်အတၢ်လီၢ်ဖဲန့ၣ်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  ထီၣ်တၢ်လီၢ်ဖဲန့ၣ်န့ၣ်နာ်က့န့ၣ်ဒီး ဖဲလၢ ပပှၤကညီ ပပှၤကညီ လၢအထီၣ်ဝဲဒၣ်တၢ်လီၢ်အ့စ့ၣ်တၢ်ဒုးဖဲန့ၣ်န့ၣ် ခီဖျိလၢဒုၣ်ဒါသ့ၣ်တဖၣ်န့ၣ် သူဝဲဒၣ်မုၢ်အိၣ်ဖးဒိၣ်အဃိန့ၣ်န့ၣ် ဒီးပှၤကညီန့ၣ်က့ၤဆူၣ်ထီၣ်က့ၤလီၤ. ပှၤကညီန့ၣ်ကိးတၢ်ဒုးတၢ်ယၤလၢဆူၣ်အဃိဒီး ခံခီယၢ်ဘးန့ၣ် တၢ်သံတၢ်ပှၢ်အိၣ်ဝဲဒၣ်အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢ ဦးနု န့ၣ်ဒီး ကွဲးဝဲဒၣ်လံာ်ဆူကီၢ်ခိၣ်စီၤဘးအူကၠံမ့ၢ်လီၤ. ဖဲန့ၣ်အခါကီၢ်ခိၣ်စီၤဘးအူကၠံမ့ၢ်ဒၣ် KNU ကရၢခိၣ်တဂၤန့ၣ်လီၤ. ဒီးကွဲးဝဲဒၣ်တၢ်ကစီၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤဆူ အဝဲဒၣ်ကီၢ်ခိၣ်စီၤဘးအူကၠံအိၣ်ဒ်သိးလၢ ကပတုာ်ဝဲဒၣ်တၢ်ဒုးတၢ်ယၤ, ကတုာ်ဝဲဒၣ်တၢ်ခးလိာ်သးဒီးကကတိၤသကိးဝဲဒၣ် ပတၢ်မုာ်တၢ်ခုၣ်အတၢ်ဖံးတၢ်မၤန့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်အလီၤတံၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢအကဲထီၣ်အသးတခါလၢ အတမုာ်သူၣ်တမုာ်သးဘၣ်ဟီန့ၣ်န့ၣ်ဒ်အံၤဟီ ဖဲလၢ ဖဲန့ၣ်အခါန့ၣ်န့ၣ် တၢ်လၢ ဦးနု ဖဆပလ ကၠိမး, ဦးနု အဝဲယတဲတၢ်ခါလၢ ယတဲလီၤဒ်သိးတၢ်ကတိၤလီၤမး, ကနၣ်လၢမိၢ်ပၢ်တနီၤနီၤဝဲကနၣ်ဒီးတၢ်မံလီၤကနၣ်ဝဲအိၣ်အဃိဒီး ယတဲလီၤဒ်သိး ပှၤဆ့ၣ်နီၤဒီး ဆိကမိၣ်ဒီးတဲတၢ်ဒ်န့ၣ်လီၤ. တမ့ၢ်လၢတၢ်ကစီၣ်တၢ်ပဲာ်ထံနီၤဖးတခါဘၣ်. ခီဖျိပတဲက့ၤတၢ်စံၣ်စိၤတဲစိၤအဃိန့ၣ်ဒီး တဲအီၤဒ်သိးတၢ်ဃဲၤပူဖိတခါ ဒီးဖဲန့ၣ် ဦးနု န့ၣ်ဒီး ကကွဲးဝဲဒၣ်လံာ်ဆူကီၢ်ခိၣ်စီၤဘးအူကၠံအအိၣ်ဒ်သိးတၢ်ကနၣ်န့ၣ်အဂီၢ်န့ၣ်န့ၣ် ဒ်သိးလၢလံာ်ပရၢဖိအဝဲန့ၣ်န့ၣ် ကအိၣ်ဒီး တၢ်ကသ့ပာ်ကဲအီၤဒီးပှၤဂၤဖးဝဲကဘၣ်အဂီၢ်န့ၣ်ဒီး အဝဲသ့ၣ်တဖၣ်ဟံးဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး လၢအ့လယၤမီၤသီမ့ၢ်ဂ့ၤ ဒီး Bangladesh, Pakistan ပှၤလၢမၤတၢ်ပီၢ်ရီသ့ၣ်တဖၣ် ဒ်သိးလၢကဟ့ၣ်အီၤလံာ်ကီဝဲန့ၣ်န့ၣ် ဒ်သိးလၢ လံာ်အဝဲန့ၣ်န့ၣ် အတယၢၤဃၢအဂီၢ် ပမ့ၢ်တဲတၢ်ကတိၤလၢာ်လၢာ် လၢကစဲဃုာ်အမံၤ ဒ်သိးလၢ လံာ်တဘ့ၣ်န့ၣ်ဒီး ကီၢ်ခိၣ်စီၤဘးအူကၠံဒၣ်ဝဲကပာ်ကဲဝဲ, ကီၢ်ခိၣ်စီၤဘးအူကၠံဒီးပှၤနာ်က့ဒီးကဒိကနၣ်ဝဲဒ်သိးလၢ ဒီးဖးလီၤဘၣ်ထံကီၢ်န့ၣ်ဒီး အကတူၢ်ဘၣ်တၢ်တမံၤမံၤလၢ မတၤအိၣ်ဝဲဒၣ်လၢပယီၤလီၢ်ခံဒီး တၢ်ပျံၤတၢ်ဖုးနာ်က့ကဘၣ်အီၤက့ၤ, အဃိန့ၣ်ဒီးအဝဲဒၣ်န့ၣ် ပထံၣ်ဘၣ်လၢ လံာ်အဝဲန့ၣ်ဒီး အကဲဝဲအတယၢၤဆူ ဘၣ်မနုၤလဲၣ်, ဖဲန့ၣ်အခါဒီး ပှၤဆဲးလီၤမံၤန့ၣ်အိၣ်တဘျုးဂၤညါ ဒ်သိး အဲကလံးမီၤသီသ့ၣ်ပာ်, တၢ်ဘူၣ်တၢ်ဘါကရၢဖးဒိၣ်န့ၣ် အပာ်တဘျုးဖုညါ, ဒီးပမ့ၢ်တဲလၢတၢ်ကတိၤအပူၤန့ၣ်ဒီး လံာ်ဝဲန့ၣ်ဟဲတုၤဝဲဒၣ်ဆူစီၤဘးအူကၠံန့ၣ်လီၤ. ဒီး ဖဲစီၤဘးအူကၠံဒိးန့ၢ်ဘၣ်လံာ်ဝဲန့ၣ်ဒီး သကိးပှၤမၤသကိးတၢ်တဘျုးဂၤ, ဟံးထီၣ်ဝဲလံာ်န့ၣ် လဲၤထံၣ်လိာ် မ့ၢ်တဲတၢ်ကတိၤလၢာ်ဒီး လဲၤထံၣ်လိာ်သးဒီး ကီၢ်ခိၣ် သုးခိၣ်ကျၢၢ် ဦးနု ဒီးကတိၤသကိးတၢ်ဂ့ၢ်လၢဘၣ်ဃးလၢတၢ်ကပတုာ်ကွံာ်ဝဲဒၣ် တၢ်ဒုးတၢ်ယၤန့ၣ်လီၤ. ဖဲအံၤန့ၣ်န့ၣ် လၢညါယတဲဝံၤတဘျီလံ, ဖဲလၢအမၤဝဲဒၣ်တၢ်ပတုာ်တၢ်ဒုးတၢ်ယၤဆၢကတီၢ်ဝဲန့ၣ်န့ၣ် တဘျီဃီန့ၣ်လီၤ. ပှၤကညီန့ၣ်ဒီးတၢ်အ့ၣ်လိာ်ဆိးက့န့ၣ် ဟဲကဲထီၣ်ဝဲဒၣ်န့ၣ်လီၤ. တၢ်အ့ၣ်လိာ်ဆိးက့ဟဲကဲထီၣ်ဒ်လဲၣ်န့ၣ်ဒီး ဟဲကဲထီၣ်ဒ်လဲၣ်န့ၣ်ဒီး ပှၤကညီဖိန့ၣ်န့ၣ် တၢ်ဒုးတၢ်ယၤလၢအကဲထီၣ်ဝဲန့ၣ်န့ၣ် အတဂ့ၤလၢပပှၤကမျၢၢ်အဂီၢ်ဘၣ်. ပမ့ၢ်တဲပယီၤန့ၣ် တဲဝဲဒၣ်န့ၣ် ဒီးတဂ့ၤလၢနဂီၢ်တမ့ၢ်လၢတဂ့ၤလၢယဂီၢ်ဘၣ်. အဃိန့ၣ် လၢပကပာ်လီၤဝဲလၢတၢ်ရဲၣ်တၢ်ကျဲၤကကဲထီၣ်ဝဲအဂီၢ်န့ၣ်န့ၣ် ဒ်သိးလၢဟီၣ်ခိၣ်ဒီဖျၢၣ် အဝဲဒၣ်အ့ကလံးမီၤသီမ့ၢ်ဂ့ၤ, ကနၣ်န့ၢ်ပှၤမ့ၢ်ဂ့ၤန့ၣ်ဒီး အဝဲဒၣ်ဃ့ဝဲဒၣ် ဖဲန့ၣ်အခါ KNDO မး, ဃ့ဒၣ်လၢ KNDO န့ၣ်က့ဒီး ကဲက့ၤပာ်လီၤဝဲဒၣ်စုကဝဲၤအဒိၣ်တကျီခံကျီ ဒ်သိးလၢကဖျါဒၣ်ဝဲလၢ တၢ်ဒုးတၢ်ယၤန့ၣ်တအိၣ်လၢၤဘၣ်. ဒီးပမ့ၢ်တဲလၢတၢ်ကတိၤလၢာ်န့ၣ်ဒီး တၢ်ဝဲအံၤဒုးဒီးပကလဲၤဂ့ၤလၢ စပွဲခိၣ် ကၠီနီၢ်ခိၣ် အတၢ် ကၠီနီၢ်ခိၣ် အတၢ်စံးတၢ်ကတိၤ, ဒီးကီၢ်ခိၣ်စီၤဘးအူကၠံဒ်မ့မ့ၢ်လၢကၠီနီၢ်ခိၣ်ဒီး အဝဲအိၣ်ဒီးတၢ်ကတဲာ်ကတီၤသးလၢပှဲၤအသ့ၣ်ညါဝဲဒၣ် လၢအကဘၣ်လဲၤဝဲဒၣ်ဒ်လဲၣ် ကဘၣ်ဘျီဝဲဒၣ်ဒ်လဲၣ် ကဘၣ်မၤဝဲဒၣ်ဒ်လဲၣ်န့ၣ်သ့, လီၤတံၢ်လီၤဆဲးလီၤဝဲန့ၣ်န့ၣ် အတပျံၤဝဲဒၣ်ဦးနုအမတၤ အပှၤမၤတၢ်ဖိနီတဂၤဘၣ်. ကၠိဆၢကတီၢ်ဝဲဖဲန့ၣ်န့ၣ် ဒီး ပမ့ၢ်တဲက့ၤလၢတၢ်ဂ့ၢ်တၢ်ကျိၤတဆီတဆီန့ၣ်ဒီး ဖဲန့ၣ်ဒီး တၢ်ဂ့ၢ်ဝဲန့ၣ်ကီၢ်ခိၣ်စီၤဘးအူကၠံဟဲက့ၤကတိၤသကိးဒီး ကီၢ်ခိၣ်မၤဘၣ်ဆၣ်ဒၣ်ဝဲ ဖဲန့ၣ်အခါမၤဘၣ်ဆၣ်ကဲဝဲဒၣ် KNDO သုးခိၣ်ကျၢၢ်အဃိန့ၣ်ဒီး ကီၢ်ခိၣ်မၤဘၣ်ဆၣ်တတူၢ်လိာ်တသ့ဘၣ်. ဘၣ်မနုၤလဲၣ် သ့ၣ်ညါဝဲလၢတၢ်မၤဝဲမ့ၢ်ဒၣ်တၢ်လံၣ်တၢ်လီန့ၣ်လီၤ. မ့ၢ်ပကီၢ်ခိၣ်စီၤဘးအူကၠံဟီန့ၣ်န့ၣ် တၢ်လၢတၢ်လံၣ်တၢ်လီအံၤ မ့ၢ်လၢကၠီနီၢ်ခိၣ်အတၢ်မၤဝဲန့ၣ် ပယီၤန့ၣ်လံၣ်အီၤတန့ၢ်ဘၣ်, နာ်လီၤန့ၢ်အသးယါန့ၣ်. နာ်က့ဒီးခီဖျိပှၤဒုးတၢ်တဖၣ်န့ၣ် အဝဲ ပကီၢ်ခိၣ်မၤဘၣ်ဆၣ်န့ၣ် သ့ၣ်ညါဝဲလၢ ပှၤတကျါအံၤန့ၣ်ဒီး အဝဲကမၤနၤလၢကၠီနီၢ်ခိၣ်တမံၤ, ကမၤနၤလၢကၠီနီၢ်ခိၣ်အဖီလာ်တမံၤလီၤ. အဃိဒီး မ့ၢ်တဲလၢလံာ်တၢ်အၢၣ်လီၤလီၤန့ၣ်ဒီး ပပှၤကညီန့ၣ်တၢ်ပာ်ဂံၢ်ကဲထီၣ်လီၤ. တ KNU ဒီး KNU န့ၣ် တၢ်ဘၣ်ဂုာ်ကဲထီၣ် လၢသုးကပၤဒီးပၢပြးန့ၣ် ဒီးပထံၣ်ဘၣ်လၢ ပမ့ၢ်တဲလၢတၢ်ကတိၤအလၢာ်န့ၣ်ဒီး မၤဘၣ်ဆၣ်န့ၣ်ဒီး ဖျဲးသူဝဲဒၣ်လံာ်တဘ့ၣ်န့ၣ်လီၤ. လၢတကတိၤသကိးတၢ် ဒီးပယီၤတူၢ်လိာ်တသ့ဘၣ် တမၤဘၣ်န့ၣ်လီၤ. ဒီးပထံၣ်ဘၣ်လၢတၢ်ဝဲအံၤစ့ၢ်ကီး ဒုးဖုသံနီၣ်လီၤဝဲဒၣ်ကီၢ်ခိၣ်စီၤဘၣ်အူကၠံလီၤတံၢ်လီၤဆဲးလၢ ပပှၤကလုာ်ဝဲန့ၣ်ဒီး အတၢ်သူၣ်ဒူသးဒူန့ၣ်အိၣ်ထဲလဲၣ်. သုးခိၣ်ကျၢၢ် မၤဘၣ်ဆၣ်တၢ်သူၣ်ဒူသးဒူအိၣ်ထဲလဲၣ်. အဝဲတဲလၢလံာ်တဘ့ၣ်လၢကီၢ်ခိၣ်စီၤဘၣ်အူကၠံဆဲးလီၤဝဲန့ၣ်ဒီး အကဲလီၤတၢ်မဲာ်ဆှးလၢသုးခိၣ်စီၤဘၣ် ကီၢ်ခိၣ်စီၤဘၣ်အူကၠံအဂီၢ်က့ၤ, ဘၣ်မနုၤလဲၣ် အသုးမုၢ်သံၣ်ဘိလီၢ်ခံတတူၢ်လိာ်အီၤဘၣ်, ဒီးတၢ်ဆီၣ်သနံးအီၤက့ၤ, တၢ်ဆီၣ်သနံးအီၤလၢဒုၣ်ဒါယဲၢ် နပှၤလီၤနခ့နပှၤလီၤနထံအီၤတန့ၢ်ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်ဆီၣ်သနံးအိၣ်အါမးနာ်က့ဒီး ဘၣ်အူကၠံန့ၣ်အသ့ၣ်ညါဝဲ ပယီၤတၢ်ရဲၣ်တၢ်ကျဲၤန့ၣ်ဒီး ဒ်လဲၣ်ဒ်လဲၣ်ကမၤလီၤဖးပှၤကညီလီၤ. ပမ့ၢ်တဲလၢခံဒီး ဘၣ်အူကၠံန့ၣ်ဒီး ဃ့က့ၤအလီၢ်ခံ ဒီးဟဲက့ၤဒၣ်ဆူအပှၤတဖၣ်န့ၣ်လီၤ. ဒီးမၤပှၤကလုာ်တၢ်မၤန့ၣ်လီၤ. ဖဲန့ၣ်န့ၣ် တၢ်လၢစီၤဘၣ်အူကၠံမၤလိန့ၢ်ဝဲတၢ်ဒိၣ်ကတၢၢ်န့ၣ် ပမ့ၢ်လဲၤလၢတၢ်ကရၢကရိအတၢ်ဖံးတၢ်မၤဝဲန့ၣ်န့ၣ် အသ့ၣ်ညါဝဲဒၣ် လၢအမၤဝဲတန့ၢ်ဘၣ် ဟံးဝဲတန့ၢ်ဘၣ်. ပမ့ၢ်တဲတၢ်ကတိၤလၢာ်န့ၣ် နကလဲၤထံၣ်လိာ်သးကီၢ်ပယီၤပဒိၣ်န့ၣ် နကလဲၤဒ်တၢ်ကရၢကရိတဖုအသိးဒီး ပှၤပုၢ်ထီၣ်တၢ်တဖုအသိးန့ၣ်န့ၣ် အဝဲန့ၣ် နကဟံးပယီၤလၢကၠီနီၢ်ခိၣ်မ့ၢ်ဂ့ၤတန့ၢ်ဘၣ် တသ့ဘၣ် အလီၤတံၢ်လီၤ. ဘၣ်မနုၤလဲၣ် အသ့ၣ်ညါဝဲဒၣ်တၢ်သိၣ်တၢ်သီ သ့ၣ်ညါဒၣ် UN တၢ်ကသိၣ်တၢ်သီလီၤတံၢ်လီၤဆဲး. အဃိန့ၣ်န့ၣ် စီၤဘၣ်အူကၠံ မ့ၢ်တဲတၢ်ကတိၤလၢာ်န့ၣ်ဒီး ဟဲက့ၤဒီးသူၣ်ထီၣ်ဝဲဒၣ် ထံကီၢ်ပဒိၣ်ပပှၢ်န့ၣ်လီၤ. ဒ်သိးလၢဟံးဒီးပယီၤန့ၣ်လီၤ. နာ်က့ဒ်သိးပတဲတ့ၢ်န့ၣ်လီၤ. ပမၤသကိးတၢ်ဒီးအီၤသ့ၣ်တဖၣ် လၢ အသးဟ့ဝဲဒၣ်ကီၢ်သူလ့ၤထံသဘျ့ကီၢ်သူလ့ၤန့ၣ်အိၣ်န့ၣ်လီၤ. 1949 လါယူၤ 14 သီလၢတၢ်ဘိးဘၣ်ရၤလီၤဝဲဒၣ်ကီၢ်သူလ့ၤ အမုၢ်နံၤ လၢတၢ်ပဒိၣ်အမုၢ်နံၤ KGB အမုၢ်နံၤန့ၣ်ဒီး မ့ၢ်ဝဲဒၣ်မုၢ်နံၤတနံၤလၢကညီဖိအါဂၤသူၣ်ခုသးခု ဒီးမ့ၢ်ဒၣ်ကီၢ်သူလ့ၤ KNU ခိၣ်နၢ်စှၤဂၤ လၢ ကဲထီၣ်ဝဲဒၣ်တၢ်သူၣ်တမုာ်သးတမုာ် ကဲထီၣ်ဝဲဒၣ် တၢ် တၢ်သူၣ်က့ၣ်သးကါလၢအပူၤန့ၣ်အိၣ်ဝဲဒၣ်စှၤဂၤ, ဒီးပမ့ၢ်တဲတၢ်ရဲၣ်တၢ်ကျဲၤန့ၣ် တုၤဒၣ်လဲာ်လၢဘၣ်မၤသံဝဲဒၣ်ကီၢ်ခိၣ်စီၤဘၣ်အူကၠံန့ၣ်လီၤ. အဃိဒီးပဘၣ်သ့ၣ်ညါလၢတၢ်ကရၢကရိန့ၣ်ဒီး ပကလဲၤပတိၢ်ဒီးပဒိၣ်ပပှၢ်န့ၣ်ဒီး ဖဲပှၤကမၤပှၤန့ၣ်ဒီး ပမၤတသ့ဘၣ်, ဒီးပတၢ်စိတၢ်ကမီၤတအိၣ်လၢ ပကမၤနီတမံၤဘၣ်. တၢ်ကရၢကရိအိၣ်ဒီးနဘၣ်လဲၤဃ့တၢ်ခွဲးတၢ်ယာ်လီၤ. လၢနကဟ့ၣ်တၢ်စိတၢ်ကမီၤန့ၣ်တသ့ဘၣ်. အဃိဒီး ကီၢ်ခိၣ်စီၤဘၣ်အူကၠံသ့ၣ်ညါတၢ်ဂ့ၢ်ဝဲဒီး ကီၢ်ခိၣ်စီၤဘၣ်အူကၠံန့ၣ်ဒီးသူၣ်ထီၣ်ဝဲဒၣ် ပဒိၣ် ဒ်သိးလၢကအိၣ်ဒီးတၢ်စိတၢ်ကမီၤ, နာ်က့ဒီးတၢ်တဲနၢ်ပၢၢ်သ့ၣ်တဖၣ် ပှၤတနၢ်ပၢၢ်ခဲလၢာ်တက့ထီၣ်ဘးဘၣ်အဃိန့ၣ်ဒီး ပမ့ၢ်တဲလၢစီၤဘၣ်အူကၠံဒၣ်ဝဲ လၢမၤလီၤဝဲဒၣ်ပဒိၣ်ဝဲ ကီၢ်သူလ့ၤပဒိၣ်ဝဲန့ၣ်ဒီး ပှၤတတူၢ်လိာ်ခဲလၢာ်ဘၣ်, ပှၤတူၢ်လိာ်ဝဲဒၣ်အါ, နာ်က့အါလၢပှၤတူၢ်လိာ်အါ, နာ်က့ပှၤလၢတတူၢ်လိာ်သ့ၣ်တဖၣ်န့ၣ်ဒီး အိၣ်ဒၣ်တၢ်ရဲၣ်တၢ်ကျဲၤ လၢ ကဘၣ်မၤသံပှၤဝဲအံၤန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢ ဒုၣ်ဒါနုာ်လီၤ, ဒုၣ်ဒါပျံၤဝဲဒၣ်ကီၢ်သူလ့ၤပဒိၣ်, ဒုၣ်ဒါန့ၣ်ပျံၤဝဲဒၣ်ကီၢ်သူလ့ၤပဒိၣ်, KNU ခိၣ်နၢ်တနီၤန့ၣ်လီၤ သးဟ့ဒီးကီၢ်သူလ့ၤပဒိၣ် စးထီၣ်လၢဖဲန့ၣ်, တၢ်မၤသံဝံၤ ကီၢ်သူလ့ၤပဒိၣ် 1950 ဒီး ပမ့ၢ်တဲလၢ တၢ်မၤသံဝံၤပဒိၣ်ဝဲန့ၣ်ဒီး လၢခံဒ်ဖုဘိၣ်မၠါတဖီၣ်ဒီး ဖုဘိၣ်မၠါန့ၣ် ပဂံၢ် ဖုဘိၣ်မၠါဒ်ကမၤလၢကတဲာ်ကျုကျုယံာ်လီၤ ကလဲၤပဒိၣ်နာ်က့ဒီး ခီဖျိလၢခိၣ်နၢ်သ့ၣ်တဖၣ်အံၤန့ၣ်ဒီး မၤဒၣ်ကီၢ်ပယီၤထံရူၢ်ကီၢ်သဲးအဃိန့ၣ်ဒီး နသးလီကီၢ်သူလ့ၤထဲလဲၣ်ထဲလဲၣ် နမ့ၢ်တမၤဖျိး နမ့ၢ်တဖျိးဝဲဒၣ် KNU ခိၣ်နၢ်လၢတလီကီကီၢ်သူလ့ၤသ့ၣ်တဖၣ်န့ၣ်ဒီး နတၢ်ပၢၢ်ဆၢ လဲၤဒၣ်ဒ့ယံာ် လဲၤဒ့ဟးဖျိးဒ့ယံာ်န့ၣ်လီၤ. တၢ်ပၢၢ်ဆၢဒ့ယံာ် တၢ်ကီတၢ်ခဲ တၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖးဒ့အါထီၣ်, အဃိဒီး မုၢ်တနံၤလၢပသူၣ်ထီၣ်က့ၤပဒိၣ် မ့ၢ်န့ၢ်န့ၣ်န့ၣ် ကီၢ်ခိၣ်စီၤဘၣ်အူကၠံသံဝဲဘူး, ခီဖျိသ့ၣ်ညါဝဲလၢ ကီၢ်သူလ့ၤပဒိၣ်န့ၣ်ဒီး မ့ၢ်ကျဲထဲတဘိလၢကမၤထူၣ်ဖျဲးပှၤကလုာ်လီၤ. အနီၢ်ကီၢ်ဒီး ဘၣ်အူကၠံဒီး အသ့ၣ်ညါဘၣ် မ့ၢ်သူၣ်ထီၣ်ထံသဘျ့ကီၢ်သဘျ့ ပှၤကသးဟ့အီၤ, ပှၤကကူၣ်အီၤ ပှၤကမၤနာ်က့ဒီး အသ့ၣ်ညါ အဝဲကြၢးကၢကိၣ်ကၢကလံၤ, တၢ်သူၣ်ထီၣ်ကီၢ်သူလ့ၤပဒိၣ်ပပှၢ်န့ၣ် ကၢကိၣ်ကၢကလံၤဒီးထံသဘျ့ကီၢ်သဘျ့လီၤန့ၣ်ဒီး တၢ်သံဝဲန့ၣ်ဒီး အလုၢ်အပှ့ၤဒိၣ်န့ၢ်တၢ်သံဝဲန့ၣ်တအိၣ်ဘၣ်အဃိန့ၣ် ဘၣ်အူကၠံဃုထၢဝဲဒၣ်ဝဲအံၤ, ဒီးဘၣ်အူကၠံန့ၣ်သံဝဲဒၣ်ဒ် ဘၣ်အူကၠံန့ၣ်တသံဝဲဒၣ်ဒ် KNU ကရၢခိၣ်တဂၤဘၣ်, မ့မ့ၢ်တခီန့ၣ်သံဝဲဒၣ်ဒ်ကီၢ်သူလ့ၤပဒိၣ်တဂၤလၢတၢ်ပာ်ပနီၣ်, လၢဒုၣ်ဒါသးဟ့အီၤတဲာ်လၢ တပာ်ကၠိဒၣ်လၢဟီၣ်ခိၣ်လိၤဘၣ်န့ၣ်, မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်က့ၤ ပပှၤကလုာ်ထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါခဲလၢာ် လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ့ၢ်ဒၣ်ပတဲအီၤဒ်သိး တၢ်တဲပူဖိတခါ ဒ်သိးလၢ ပကနၢ်ပၢၢ်အဆၢ တစဲးဖိတမှဲးဖိဒ်န့ၣ်လီၤ. ပတတဲနံၣ်သီလါသီလီၤတံၢ်လီၤဆဲးဘၣ်. ပမ့ၢ်တဲနံၤသီလါသီလီၤတံၢ်လီၤဆဲးဒီး ပဘၣ်ဖးအီၤလီၤတံၢ်လီၤဆဲး, အဒၣ်ကအိၣ်ဒီးပမံလီၤဒီး ပတဲဒ်သိးတၢ်တဲပူတခါ တၢ်ကတိၤသကိးတၢ်တခါအဃိန့ၣ်ဒီး မ့ၢ်တဘၣ်လီၢ်ဘၣ်စး ဒီးပှၤလၢအနၢ်ပၢၢ်ဝဲဂ့ၤန့ၢ်ပှၤအါန့ၢ်ပှၤတအိၣ်ဒီဒူၣ်လီၤအဃိဒီး ဟ့ၣ်လီၤဘၣ် comment ကွဲးလီၤဘၣ်ဖဲန့ၣ် ဒ်သိးလၢပကဖးက့ၤဒီး ပကဆဲးမၤသကိး ပကတဲအါလီၤခါဆူညါကသ့အဂီၢ်နီၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲတခါန့ၣ်လီၤ. ပကွၢ်သကိးပှၤဒိကနၣ်တၢ်ဖိကိးနီၢ်ဂၤဒဲး, မ်သုကဘၣ်မုာ်တက့ၢ်. ကိးမူဟံးဃာ်သကိးပှၤကညီလၢလၢ်ထူသနူကၠီဆံသ့ၣ်တဖၣ်, ဒီးပကကျဲးစၢးသကိး တုၤလၢပန့ၢ်က့ၤပကီၢ်သူလ့ၤတၢ်သဘျ့တစုန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးမုာ် တၢ်သူၣ်မံသးမုာ်တၢ်အဲၣ်တၢ်ကွံန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.